ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့ အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်တၢ်ဃဲပူဖိသ့ၣ်တဖၣ်ကိးဂၤဒဲးနီၤ, ဒီးတဟါညါအံၤဒုး ယဟဲက့ၤပၢၢ်ထီၣ်ကဒီးလံနီၤ, ခီဖျိလၢ တၢ်ဖံးတၢ်မၤဒီးတၢ်အိၣ်သး စံးတအဲၣ်ပံၤဘၣ်အဃိန့ၣ်နီၤ ယလီၤမၢ်ဝဲဒၣ်တတီၤဖိလီၤ. ဒီးယအဲၣ်ဒိးဃ့ကညးဘၣ်မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်တၢ်ဃဲပူဖိသ့ၣ်တဖၣ်မ့ၢ်နီၤ, လၢယတၢ်လီၤမၢ်တတီၤဖိ တစိၢ်တလီၢ်ဖိ အဃိသတးန့ၣ်နီၤ ယအဲၣ်ဒိးလၢနသုကကွၢ်ကပၤန့ၢ်တၢ်ဂံၢ်စၢ်ဘါစၢ်မ့ၢ်နီၤ, ဒီးတဟါညါန့ၣ်နီၤ ယဟဲက့ၤပၢၢ်ကဒီးလံ, ယကဟဲက့ၤတဲကဒီးန့ၢ်သုဘၣ်ဃးဒီးတၢ်တဲလၢပျၢၤ တၢ်တဲလီၤပျံၤ တၢ်တဲမိၤဆိ တၢ်တဲဖိၣ်ဃဲဒီးစီၤပၤသ့ၣ်တဖၣ်န့ၣ်မ့ၢ်နီၤ, ယကဟဲက့ၤတဲကဒီးလီၤ. ဒီးတဟါညါန့ၣ်နီၤ ယကဟဲက့ၤတဲကတၢၢ်က့ၤန့ၢ်နသု ဘၣ်ဃးဒီးမိၤဆိဖါညါလံအကုာ်သ့ၣ်တဖၣ်န့ၣ်မ့ၢ်နီၤ, ဒီးတၢ်တကုာ်ညါန့ၣ်နီၤ အဝဲကဲဝဲဒၣ်အကုာ်ဃိးမ့ၢ်နီၤ, ဒီးဝဲဖဲအကုာ်ဒုန့ၣ်နီၤ ယတဲန့ၢ်သုတုၤဖဲ မိၤဆိဖါညါလံန့ၣ် အဝဲလဲၤမၤလိဝဲဒၣ် ဘၣ်ဃးဒီး တၢ်ဒၢထံ တၢ်ကွံာ်ဘီ တၢ်ခးပျၢ်သ့ၣ်တဖၣ်န့ၣ်မ့ၢ်နီၤ, မၤလိဝံၤဒီးကၠီဒ်နီၤ မၤလိဝဲဒၣ်န့ၣ် ဖုယသံးကွၢ်ဝဲဒၣ်လၢဖိသၣ်တဂၤမၤလိအါဒ်နီၤ ထံဆးလီၤ. သနာ်က့သ့ၣ်န့ၣ်နီၤ အဝဲမိၤဆိဖါညါလံန့ၣ် အဝဲအၢၣ်လီၤဝဲဒၣ်ဖုယသံးလၢ အဝဲကအိၣ်တ့ၢ်မၤလိဝဲဒၣ်ဘၣ်ဃးဒီး တၢ်ရ့လိာ်သးဒီးဆၣ်ဖိကီၢ်ဖိလၢအဂ့ၤသ့ၣ်တဖၣ်န့ၣ်မ့ၢ်နီၤ, တၢ်ကိးဝဲဒၣ်ဆၣ်ဖိကီၢ်ဖိ တဘျီန့ၣ်နီၤ တၢ်တဲဒၣ်လၢ အဝဲ မိၤဆိဖါညါလံန့ၣ် အဝဲအိၣ်တ့ၢ်ဝဲလီၤ. အိၣ်တ့ၢ်ဝဲဒၣ်ဘျီဒီး ပမ့ၢ်တဲန့ၣ်နီၤ ဖုယသံးန့ၣ် အဝဲစးထီၣ်မၤလိလီၤ. တဘျီန့ၣ် ဖုယသံးန့ၣ် ကိးထီၣ်ဝဲဒၣ်မ့ၢ်လဲၣ် မိၤဆိဖါညါလံန့ၣ်မ့ၢ်နီၤ, ကိးထီၣ်ဝဲဒၣ်ဖါညါလံန့ၣ် လဲၤထီၣ်ဝဲဒၣ်လၢလ့ဖီခိၣ်န့ၣ်, လဲၤထီၣ်ဝဲလၢလ့ဖီခိၣ်ဒီးပှၤနီၤ, တဘျီန့ၣ် မိၤဆိဖါညါလံန့ၣ် သံကွၢ်ဝဲဒၣ်ဖုယသံးန့ၣ်, ဖုဧၢ, အံၤဒုန့ၣ်ကလဲၤဆှၢယၤဖဲလဲၣ်. ဖုယသံးတဲအီၤ တၢ်လံၤဖိဧၢ, တၢ်တဝီညါဒုးမ့ၢ်ဒၣ် တၢ်လီၢ်ခံကတၢၢ်တဝီလီၤ. အဃိသတးဒုး နမၤမ့ၢ်န့ၢ်ဒုး ဂ့ၤန့ၢ်နဂီၢ်လီၤ. အဃိသတးန့ၣ် ဖုဒုး ဖုသ့ၣ်ညါလီၤဖုသးလၢ ဖုအိၣ်ဝဲဒၣ်တခၢၣ်လၢၤဘၣ်နီၤ. ဘၣ်မနုၤအဃိလဲၣ်, ဖုဒုးသးပှၢ်လံ. အဃိသတးန့ၣ်ဒုးနီၤ တၢ်သ့တၢ်ဘၣ်လၢအိၣ်လၢဖုဒုး ဖုကဖ့ၣ်လီၤနၤလီၤ. တဘျီန့ၣ် အဝဲပိာ်ထီၣ်ဝဲဒၣ်ဖုယသံးခံနီၤ လဲၤထီၣ်ဝဲလၢလ့ဖီခိၣ်န့ၣ်, လဲၤထီၣ်ဝဲလၢလ့ဖီခိၣ်မ့ၢ်နီၤ တၢ်တဲလၢလ့ဖီခိၣ်ကတၢၢ်န့ၣ် အိၣ်ဝဲဒီးလၢၢ်ဘံၣ်ဘၣ်ဖးလဲၢ်တဘ့ၣ်နၤဧၢ. လဲၤထီၣ်ဝဲဒၣ်တုၤဘျီဒုးနီၤ ပှၤနၤ ဖုယသံးနဲၣ်လီၤဝဲဒၣ်အီၤလၢ ကဲနီၤအံၤ လံၤခွါဧၢ, လဲၤဆ့ၣ်နီၤဖဲလၢၢ်ဘံၣ်ဘၣ်တဘ့ၣ်န့ၣ်အဖီခိၣ်န့ၣ်နီၤ ဖုန့ၣ်ကဆ့ၣ်နီၤဖဲသ့ၣ်ခိၣ်ဆၢတဖျၢၣ်အခိၣ်. အဃိသတးန့ၣ်နီၤ တၢ်လၢဖုရူးထီၣ်တၢ် တၢ်လၢဖုကိးထီၣ်တၢ်သ့ၣ်တဖၣ်န့ၣ်နီၤ တိၢ်န့ၢ်ဖံးဃာ်ဒီး မၤနီၣ်မၤဃါအီၤတက့ၢ်. နမ့ၢ်တမၤနီၣ်မၤဃါဘၣ်ဒီး တၢ်လၢနကရ့လိာ်သးဒီးဆၣ်ဖိကီၢ်ဖိ ဒီးနကမၢဝဲဒၣ်ဆၣ်ဖိကီၢ်ဖိတၢ်တမံၤဂ့ၤ တမံၤဂ့ၤဒီး အကီဒိၣ်မးလီၤ. အဃိသတးန့ၣ် တိၢ်နီၣ်အီၤနီၤ နမ့ၢ်တတိၢ်န့ၢ်ဘၣ်ဒီး လၢနဂီၢ်ဒီးကမ့ၢ်တၢ်ကီလီၤ. တဘျီန့ၣ်နီၤ အဝဲဆ့ၣ်နီၤဝဲပူၤနီၤ ဆ့ၣ်နီၤဝဲဒီးပှၤနီၤ တဘျီန့ၣ် ဖုယသံးန့ၣ် ရီဝဲလီၤနီၤ. ရီဝဲဒၣ် အရီဝဲဒၣ်ကထၣ်မ့ၢ်နီၤ ပှၢ်ကထၣ်တခါအဝဲကိးယဲနၤ ယရိးတဘၣ်ဘၣ်နၤဧၢ, ရိးဘၣ်ဂ့ၤတဘၣ်ဂ့ၤဒီးနီၤ ယကရိးပၠးန့ၢ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. အဝဲယရိးကထၣ်ဒီး အဝဲမ့ၢ်ကမၣ်ဘၣ်ဖုးဒီး ဝံသးစူၤနီၤ အဝဲကွၢ်ကပၤန့ၢ်တၢ်ဂံၢ်စၢ်ဘါစၢ်မ့ၢ်နီၤ. တဘျီန့ၣ်နီၤ ဖုယသံးန့ၣ် အဝဲရိးဝဲလီၤနီၤ ရိးဝဲဒၣ်မနုၤလဲၣ် သူလ့သူလ့သူလ့ဖိဆး ဖိကီၢ်ဖိဟဲအိၣ်ဖိဖုး ယသ့ကိးဝဲဒၣ်နၤ ပှၢ်နၤ. တဘျီန့ၣ်နီၤ တုၤမ့ၢ်လၢအဝဲ ဖုယသံးန့ၣ် ရိးဝဲဒၣ်ကထၣ်ဝံၤလီၤန့ၣ် နၤ တၢ်အၢတၢ်သီၣ်နီၤ ဒီးတၢ်ဟူးတၢ်ဃီၤသ့ၣ်တဖၣ်န့ၣ်နၤ ဟဲဒီဒူၣ်န့ၣ် ဟဲဝံၤဒီးပှၢ်နၤ မ့မ့ၢ်လၢအဝဲ မိၤဆိဖါညါလံနီၤ ပှၢ်နၤ အဝဲဖုးသံပျီၢ်ဂီၤဘၣ်သးနီၤ ကွၢ်လၢကပိာ်ကပၤန့ၣ် အိၣ်ထဲနဲၣ်နီၤ တၢ်မံလါနီၤ တၢ်အၢတၢ်သီၣ်နီၤ တၢ်ဟူးတၢ်ဃီၤသ့ၣ်တဖၣ်န့ၣ် ဟဲဝးတရံးဝဲဒၣ်သုခံဂၤန့ၣ်နီၤ ဝးဆွါကနၤ. တဘျီန့ၣ်နီၤ ဖုယသံးန့ၣ် တဲဝဲဒၣ်မိၤဆိဖါညါလံန့ၣ် တၢ်လံၤဖိနီၤ အံၤဒုးနထံၣ်လံမ့ၢ်ဧါ, ဖုရိးထီၣ်ဝဲဒၣ်ကထၣ်တခါန့ၣ်နီၤ မ့ၢ်ဝဲဒၣ်လၢ တၢ်ကိးအိၣ်ဖှိၣ်ရိဖှိၣ်ဝဲဒၣ်ဆၣ်ဖိကီၢ်ဖိလၢ နကရ့လိာ်သးဒီးအီၤလီၤ. တဘျီန့ၣ်ဒုးနီၤ ဖါညါလံန့ၣ် တဲဝဲဒၣ်ဖုယသံးန့ၣ်, ဖုဧၢနီၤ, အံၤဒုးတၢ်ခါဒုး ယမ့ၢ်ရိးဒီးယကဘၣ်ရိးယဲလဲၣ်. တဘျီန့ၣ်ဖုယသံးတဲအီၤ, တမ့ၢ်ဘၣ်တၢ်လံၤဖိ, နမ့ၢ်ရိးန့ၣ်နီၤ နတဘၣ်ကိးလၢအဝဲ ဖုမံၤဘၣ်နီၤ, နဘၣ်ကိးလၢနကစၢ်မံၤ, နမ့ၢ်ရိးန့ၣ်နီၤ ရိးဝဲဒၣ်ဒ်အံၤနီၤ, ဖုယသံးန့ၣ်ရိးထီၣ်ဝဲဒၣ်နီၤ, သူလ့သူလ့သူလ့ဖိဆး ဖိကီၢ်ဖိဟဲအိၣ်ဖိဖး ညါလံၤကိးဝဲဒၣ်နၤ. န့ၣ် နမ့ၢ်ကိးဝဲဒၣ်ယၤန့ၣ်နီၤ, အဝဲဆၣ်ဖိကီၢ်ဖိသ့ၣ်တဖၣ်န့ၣ် ကဟဲလီၤလၢနအိၣ်န့ၣ်. တဘျီန့ၣ် ဖးယဲၢ်နံၣ်န့ၣ် အဝဲကိးထီၣ်ဝဲလီၤနီၤ, သူလ့သူလ့သူလ့ပူၤ, ဖးညါလံကိးဝဲဒၣ်နၤ, ဝံၤတဘျီန့ၣ်နီၤ, ဆၣ်ဖိကီၢ်ဖိသ့ၣ်တဖၣ်န့ၣ် လီၤမၢ်တကၠီ, ဘၣ်မနုၤအဃိလဲၣ်, ဖးညါလံန့ၣ် အဝဲရူးဝဲတဘၣ်ဘၣ်နၤဧၢ. တဘျီန့ၣ် ဖုသ့ၣ်န့ၣ် တဲဝဲဒၣ်ဖးညါလံန့ၣ်, ဖုလံၤဧၢနီၤ, ဖုမၤလိနၤဒုး ပှၤတၢ်ရူးတခါန့ၣ် ဘၣ်မနုၤဃိနရူးတဘၣ်ဘၣ်လဲၣ်. တဘျီန့ၣ် ဖုသ့ၣ်န့ၣ် တဲဝဲဒၣ် ဖးညါလံကဲတဘျီန့ၣ် ဖးညါလံန့ၣ် အဝဲရူးဝဲလီၤ. သူလ့သူလ့သူလ့ပူၤ, ဆၣ်ဖိကီၢ်ဖိဟဲအိၣ်ဖှိၣ်, ဖးညါလံကိးဝဲဒၣ်နၤ. ပှၤနၤ တုၤမ့ၢ်လၢဖးညါလံန့ၣ် ရူးထီၣ်ဒၣ်ဝံၤဘၣ်န့ၣ် နၤ တၢ်တဲဝဲဒၣ်လၢ ဆၣ်ဖိကီၢ်ဖိနီၤ တၢ်အုးတၢ်သီၣ်တၢ်ဟူးတၢ်ဃီၤသ့ၣ်တဖၣ်န့ၣ်နီၤ ဟဲဝဲဒၣ်ဝးတရံးဝဲဒၣ် အသုခံဂၤန့ၣ်နီၤ ဝးဆွါကနၤ. တဘျီန့ၣ် တုၤမ့ၢ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် ဟဲဝးတရံးဝဲဒၣ် ဖးညါလံဒီးဖုယသ့ၣ်ဘျီန့ၣ်နီၤ ဖုယသ့ၣ်န့ၣ်တဲဝဲဒၣ်ဖးညါလံန့ၣ်, ဖုလံၤဧၢ အံၤဒ်နီၤ, တၢ်ကိးအိၣ်ဖှိၣ်ရိဖှိၣ်ဝဲဒၣ်ဆၣ်ဖိကီၢ်ဖိဒီး နကိးဘၣ်လံနီၤ. အံၤဒုးဖုကနဲၣ်ပၠးလၢ နကဘၣ်တဲဒၣ်ဒီးဆၣ်ဖိကီၢ်ဖိဒ်လဲၣ်. တဘျီန့ၣ် ဆၣ်ဖိကီၢ်ဖိန့ၣ်နီၤ ကဲတဲဒၣ်ဒီးနၤဒ်လဲၣ် နဖုကနဲၣ်ပၠးနၤ. တဘျီန့ၣ်မ့ၢ်နီၤ ဖုယသ့ၣ်န့ၣ် အဝဲဂဲၤဆၢထၢၣ်ဘၣ်ဒီး အဝဲလဲၤဝဲလၢ တၤဃီၤတဒုန့ၣ်အိၣ်န့ၣ်မ့ၢ်နီၤ. လဲၤဘၣ်ဒီး အဝဲဖီၣ်ဝဲဒၣ်တၤဃီၤတဒုန့ၣ် အခိၣ်သၣ်ဃံန့ၣ်, တဘျီန့ၣ် တၤဃီၤတဒုန့ၣ် ချံးလီၤအခီၣ်ဃဲနီၤ, ချံးလီၤအခီၣ်ဘၣ်ဒီး ဖုယသ့ၣ်န့ၣ် ရူးဝဲဒၣ်ကထၣ်မ့ၢ်နီၤ. ရူးထီၣ်ဝဲဒၣ် သူလ့သူလ့သူလ့ပူၤ, ဒုးထံယၤလၢနတၢ်ထံ, ဒုးထံယၤလၢနတၢ်ထံ. တဘျီန့ၣ်ဒုးနီၤ, တုၤမ့ၢ်လၢဖုယသ့ၣ်န့ၣ် အဝဲရူးထီၣ်ဝဲဒၣ်ကထၣ်ဝံၤဘျီန့ၣ်နီၤ, ဖုယသ့ၣ်န့ၣ် အဝဲဘံၣ်လီၤမဲာ်ဃဲနီၤ. တုၤမ့ၢ်လၢအဝဲဘံၣ်လီၤမဲာ်ဘၣ်နီၤ အဝဲထံၣ်ဝဲဒၣ်လၢနီၤ, တၤဃီၤတဒုန့ၣ် အဝဲလဲၤအီဆၣ်နီၤ, လဲၤအီထံ လဲၤလၢထံဖိကျိနီၤ, ထံၣ်လီၤအသးဒီးအမုၣ်ကနီၤ, ထံၣ်လီၤအသးဒီးအတမူသကိး. တဘျီန့ၣ် အဝဲ ဖုယသ့ၣ်န့ၣ် ထံၣ်ဃုာ်ဝဲစ့ၢ်ကီးဒီး တၤဃီၤတဒုန့ၣ် ဘၣ်စံၣ်ပူၤဖျဲးက့ၤအသးသမူလၢ တၢ်မံၤလၤလူၤအီၣ်ဖဲန့ၣ်နီၤ ဒီဒိၣ်ညါ. တုၤမ့ၢ်လၢဖုယသ့ၣ်န့ၣ် ထံၣ်ဝဲဒၣ်ဘၣ်ဃးဒီး တၤဃီၤတဒုန့ၣ် တၢ်လဲၤခီဖျိနီၤ တဘျီန့ၣ် ဖုယသ့ၣ်န့ၣ် ကၠီအီၣ်မဲာ်ချံဃဲ. ဘျီဒီးဖုယသ့ၣ်န့ၣ်နီၤ အဝဲ ကဲကျါလီၤခိၣ်သၣ်ဃံကျဲ ကျဲကျဲလီၤ. အဝဲကဲကျါခိၣ်သၣ်ဃံဘၣ်ဒီး အဝဲက့ၤဃီၤဝဲလၢ ဖးညါလံအိၣ်န့ၣ် အဝဲက့ၤတဲပၠးဘၣ်ဒၣ်ဘၣ်ဃးဒီး အတၢ်ထံၣ်သ့ၣ်တဖၣ်န့ၣ်မ့ၢ်နီၤ. တဘျီန့ၣ်နီၤ အဝဲတဲဝဲဒၣ်ဖးညါလံန့ၣ်, ဖုလံၤဧၢ, အံၤဒုးနီၤ, ဖုကအီၣ်မၢနလဲၤမၤဆါကွၢ်ထံၣ်မ့ၢ်နီၤ လၢ နတၢ်ထံၣ်သ့ၣ်တဖၣ်န့ၣ် ကမၤသးဒ်လဲၣ်. ဘျီန့ၣ် နဟဲက့ၤတဲဘၣ်ဖုမ့ၢ်နီၤ. တုၤမ့ၢ်လၢနီၤ ဖုယသ့ၣ်န့ၣ် တဲဝဲဒၣ် ဖးညါလံဝံၤဘျီဒုးန့ၣ်နီၤ, ဖးညါလံန့ၣ် အဝဲ ဂဲၤဆၢထၢၣ်ဘၣ်နီၤ အဝဲလဲၤဃီၤဝဲလၢအဝဲတၤဃီၤသ့ၣ်တဖၣ်အိၣ်လီၤ. လဲၤဝဲနီၤ, ဖးညါလံန့ၣ် အဝဲယိၤဃီၤဝဲစုလၢတၤဃီၤခိၣ်သၣ်ဃံန့ၣ်, တၤဃီၤန့ၣ် အဝဲ တဒုးဖီၣ်အသးဘၣ်, တၤဃီၤန့ၣ်ဂုၤလီၢ်ခံလီၤ. တဘျီန့ၣ် ဖးညါလံန့ၣ် အဝဲမၤဝဲတဒုဘၣ်တဒု, တဒုဘၣ်တဒုနီၤ, တၤဃီၤသ့ၣ်တဖၣ်န့ၣ် ဂုၤလီၢ်ခံကိးဒုဒဲး. လၢအကျါန့ၣ် အိၣ်ဒီးတၤဃီၤဖိတဒုနၤဧၢ. တဘျီန့ၣ် တၤဃီၤဖိတဒုန့ၣ် အဝဲ ဖးညါလံန့ၣ် လဲၤဂီၤလီၤဝဲစုဘၣ်န့ၣ် တၢ်တဲဒၣ်လၢ တၤဃီၤဖိတဒုန့ၣ် ဘံၣ်လီၤမဲာ်ဃဲနီၤ, ဘံၣ်လီၤမဲာ်ဝံၤဒုး အဝဲချံးလီၤခီၣ်ဃဲ. တဘျီန့ၣ် ဖးညါလံန့ၣ် ဖီၣ်လီၤဝဲဒၣ်ခိၣ်သၣ်ဃံန့ၣ်နီၤ, ဖီၣ်လီၤဝဲဒၣ်ခိၣ်သၣ်ဃံဘၣ်ဒီး ဖးညါလံန့ၣ် အဝဲရိးထီၣ်ဝဲဒၣ်ကထၣ်လီၤ, ရိးဝဲဒၣ် သူလ့သူလ့သူလ့ပူၤ, ဒုးထံယၤလၢနတၢ်ထံၣ်, ဒုးထံယၤလၢနတၢ်ထံၣ်. တဘျီန့ၣ်နီၤ ဖးညါလံန့ၣ် အဝဲ ရိးထီၣ်ဝဲဒၣ်ကထၣ်ဝံၤဘျီန့ၣ် ဖးညါလံန့ၣ် ဘံၣ်လီၤမဲာ်ဘၣ်နီၤ. တုၤလၢဖးညါလံဘံၣ်လီၤမဲာ်ဘၣ်ဒီး ဖးညါလံန့ၣ်ထံၣ်ဝဲဒၣ်လၢနီၤ, အဝဲ တၤဃီၤဖိတဒု အိၣ်ဖျဲၣ်အပြူနီၤ, အိၣ်ဖျဲၣ်အပြူဘၣ်ဒီး တၢ်တဲဒၣ်လၢ ခ့ယုၢ်တၢ်ကဝဲၤနီၤ, တၢ်မံၤလၤသ့ၣ်တဖၣ်န့ၣ် ဟဲအီၣ်ဝဲဒၣ်အမိၢ်မးန့ၣ်နီၤ, တၢ်တဲဝဲဒၣ်လၢ အမိၢ်န့ၣ်မးနီၤ, အဝဲ အ့ၣ်ကၠီၤဝဲဒၣ်မနုၤလၢအဖိန့ၣ်နီၤ, အ့ၣ်ကၠီၤဝဲဒၣ်အဖိဒီး လဲၤပာ်ဝဲအဖိလၢတပီၤကျါန့ၣ်, လဲၤပာ်ဝဲအဖိတပီၤကျါဘၣ်ဒီး အဖိန့ၣ် လီၤဘျးဝဲတပီၤကျါလီၤ. ဆၢကတီၢ်ဖဲန့ၣ်နီၤ ဖဲဝဲလဲၤပာ်လီၤဝဲအဖိန့ၣ် တၢ်တဲဝဲဒၣ်လၢ ခ့ယုၢ်တၢ်ကဝဲၤသ့ၣ်တဖၣ်န့ၣ် လူၤပိာ်ဝဲဒၣ်အမိၢ်န့ၣ်နီၤ, တၢ်တဲဒၣ် အီၣ်ဝဲဒၣ်အမိၢ်န့ၣ် အ့ၣ်သံဝဲဒၣ်ဃဲ, အ့ၣ်ဝဲဒၣ်ဘၣ်ဒီး အီၣ်ဝဲဒၣ်လၢကၠီ. တဘျီန့ၣ် တၤဃီၤဖိတဒုန့ၣ် ကွၢ်ဝဲဒၣ်အမိၢ်န့ၣ်လၢတဃၣ်ကျါန့ၣ် ဘၣ်ဒီး တၢ်တဲဒၣ်ဖဲန့ၣ်ဘၣ်နီၤ, တၢ်တဲကလံၤကလီဘၣ်ဘၣ်ဒီး အဝဲမၤသးအဝဲအစုစိၣ်ထီၣ်ခီၣ်စိၣ်ဘၣ်နီၤ, ဟးတီကျဲတီကျဲဘၣ်ဒီး ကဆၣ်ဟးလူၤဃုအီၣ်ဆၣ်ဃုအီၣ်ဆၣ်ဘၣ်နီၤ တၢ်တဲဒၣ်လၢ အဝဲလဲၤထံၣ်လိာ်သးဒီးတၤဃီၤမိၢ်ပှၢ်တဒူၣ်အံၤ တဘျီန့ၣ် အဝဲအိၣ်ဝဲတၤဃီၤမိၢ်ပှၢ်နီၤ. တဘျီန့ၣ် ဖးညါလံၣ်န့ၣ်မဲာ်ထံလီၤ. တဘျီန့ၣ် ဖးညါလံၣ်န့ၣ် အဝဲ ကၠီထီၣ်က့ၤမဲာ်ချံဃဲနီၤ. ကၠီထီၣ်မဲာ်ချံဃဲဘၣ်ဒီး အဝဲလဲၤတဲကျၢၤဘၣ်က့ၤဒၣ်မ့ၢ်လဲၣ် ဖုယ့သ့းမ့ၢ်နီၤ. တဲဒၣ်ဖုယ့သ့းလၢအဝဲထံၣ်တၢ်ဘၣ်ဃးဒီးတၢ်ဒ်န့ၣ်သ့ၣ်တဖၣ်နီၤ တဲပၠးဝဲဝံၤဘျီဒီး ဖုယ့သ့းတဲအီၤနီၤ, ကဲနီၤ ဖးညါလံၣ်ဧၢ, ဖုမၤလိနၤတၢ်သ့ၣ်တဖၣ်ဒီးဝံၤလီၤလံ, သနာ်က့သ့ၣ်န့ၣ်နီၤ နကဘၣ်အၢၣ်လီၤဖုတၢ်တမံၤ, ဖုယ့သ့းတဲအီၤ. တဘျီန့ၣ် ဖးညါလံၣ်န့ၣ် အဝဲတဲဝဲဒၣ်ဖုယ့သ့းန့ၣ်, ဖုဧၢနီၤ, ယကဘၣ်အၢၣ်နၤမနုၤလဲၣ်ဒီး တဲပၠးမ့ၢ်နီၤ, ဖဲအသ့န့ၣ် ယကဂုာ်ကျဲးစၢးဒၣ်ဝဲ. တဘျီန့ၣ် ဖုယ့သ့းတဲအီၤနီၤ, ဖုလံၤဧၢ, ဖုမၤလိနၤဘၣ်ဃးဒီးတၢ်စံၣ်ဒၢထံ တၢ်ခးပျၢ်, တၢ်ကွံာ်ဘီသ့ၣ်တဖၣ်န့ၣ်ဒုးနီၤ, နဘၣ်သးမၤယလဲၣ်ဒီးနမၤသ့ခဲလၢာ်လီၤ. သနာ်က့သ့ၣ်တၢ်ကိးဝဲဒၣ်ဆၣ်ဖိကီၢ်ဖိတခါအံၤန့ၣ်နီၤ ဖုဃ့ကညးနၤလၢ နမ့ၢ်ကိးဆၣ်ဖိကီၢ်ဖိတဘျီလၢ်န့ၣ်နီၤ, မ်တမ့ၢ်လၢ နကအီၣ်အီၤဒီးနကမၤဆူးမၤဆါမၤဒၢအီၤတဂ့ၤ. တၢ်ကိးဝဲဒၣ်ဆၣ်ဖိကီၢ်ဖိတခါအံၤန့ၣ်နီၤ ကဲဝဲဒၣ်လၢ တၢ်ထံၣ်သ့ၣ်ညါ, တၢ်ဘၣ်သးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ တၢ်ကၠီမနုၤန့ၣ်နီၤ ပှၤကိးထံၣ်ဝဲဒၣ်ဆၣ်ဖိကီၢ်ဖိ မ့တမ့ၢ်ဘၣ်ခီန့ၣ်နီၤ နမၢအီၣ်ဝဲဒၣ်ဆၣ်ဖိကီၢ်ဖိန့ၣ်နီၤ, အကဲဒၣ်တၢ်တခါန့ၣ်ပှၤကိးဝဲဒၣ်လီၤ. တမ့ၢ်လၢ ယဟ့ၣ်နၤတၢ်ကူၣ်ကူၣ်သ့လၢနကကိးဝဲဒၣ်ဆၣ်ဖိကီၢ်ဖိလၢနကအီၣ်အီၤအဂီၢ်တမ့ၢ်ဘၣ်. နကစၢ်မ့ၢ်ဘၣ်သးအီၣ်န့ၣ်နီၤ နကဘၣ်ဃုခးအီၣ်လီၤ. နကိးတန့ၢ်ဘၣ် လ့ၤတက့ၤလီၤ. နအၢၣ်လီၤဖုသ့ဧါ. တဘျီန့ၣ် ဖးညါလံၣ်န့ၣ် တဲဝဲဒၣ်ဖုန့ၣ်နီၤ, ဖုဧၢနီၤ, ယအၢၣ်နၤသ့လီၤ. ယတမၤဆူးမၤဆါအီၤ ယတမၤနီတမံၤဘၣ်နီၤ, ဆၢကတီၢ်ဖဲယမ့ၢ်ကိးဝဲဒၣ်ဆၣ်ဖိကီၢ်ဖိန့ၣ်, ဒ်နမုၢ်လၢ်အသိးန့ၣ် ယကမၤလၢမၤပှဲၤအံၤလီၤ. တဘျီန့ၣ် ဖးညါလံၣ်န့ၣ်တဲဝဲဒၣ်ဖုယ့သ့းတဘျီန့ၣ်နီၤ, ဖုယ့သ့းန့ၣ် တဲထီၣ်ဝဲဒၣ်ဒ်အံၤ, ဖုလံၤဧၢနီၤ, တၢ်ဘျုးဒိၣ်မးလၢနအၢၣ်လီၤဖုလၢတၢ်သ့ၣ်တဖၣ်အံၤလီၤ. ခဲန့ၣ်ဒုးနီၤ နတၢ်ဖံးလိမၤဒိးသ့ၣ်တဖၣ်အံၤဒုး ကတၢၢ်ကတာ်ဝဲဝံၤဝဲခဲလီၤ. အဃိသတးန့ၣ်နီၤ, နမ့ၢ်ဘၣ်သးက့ၤလၢနဟံၣ်နက့ၤသ့ဒံး, နမ့ၢ်ဘၣ်သးအိၣ်တ့ၢ်လၢဖုမၤစၢၤဖုဒၣ်ဒီး မၤစၢၤသ့နီၤ, ဖုဒုးသးပှၢ်လံ ဖုတအိၣ်ဂၢၢ်အိၣ်ခၢၣ်လၢၤဘၣ်. အဃိသတးန့ၣ်နီၤ, နမ့ၢ်ဘၣ်သးက့ၤန့ၣ်နီၤ တဟါညါအံၤန့ၣ် က့ၤကတဲာ်ကတီၤထီၣ်က့ၤဝဲဒၣ် နတၢ်ဘူၣ်တၢ်စၢၤဒီးနတၢ်ပီးတၢ်လီသ့ၣ်တဖၣ်န့ၣ်ဒီး နက့ၤနဟံၣ်သ့လီၤ. ပှၤနၤတဘျီအံၤနီၤ, တုၤမ့ၢ်လၢဖးညါလံၣ်နၢ်ဟူဝဲဒၣ်လၢဖုယ့သ့းန့ၣ် တဲဝဲဒၣ်လၢက့ၤလၢဟံၣ်သ့ဘၣ်န့ၣ်နီၤ, ဖးညါလံၣ်န့ၣ်သးခုညါနီၤ. သးခုဘၣ်နီၤတဘျီန့ၣ် ဖးညါလံၣ်ဒီးဖုယ့သ့းန့ၣ်နီၤ ဂဲၤဆၢထၢၣ်ဘၣ်ဒီး အဝဲဖုယ့သ့းန့ၣ် တီလီၤဝဲဒၣ်မ့ၢ်လၢ အဝဲဝၣ်ကလုၢ်ပှၤန့ၣ် ကျီ တဘျီန့ၣ်နီၤ, ဆၣ်ဖိကီၢ်ဖိလၢဟဲဝဲဝဲဒၣ် ဖးညါလံၣ်ဒီးဖုယ့သ့းတဒူၣ်န့ၣ် တၢ်တဲဒၣ်နီၤ စံၣ်ပြူပြါဝဲလၢကၠီနီၤ လီၤမၢ်လၢကၠီ. တဘျီန့ၣ် ဖးညါလံၣ်ဒီးဖုယ့သ့းန့ၣ် ဟဲက့ၤလီၤဝဲလၢကစၢၢ်ကပၤန့ၣ်, ဟဲက့ၤလီၤဟဲက့ၤလီၤဘၣ်နီၤ က့ၤဝဲလၢလ့ပူၤန့ၣ်, က့ၤလၢလ့ပူၤနီၤ ပမ့ၢ်ဘၣ်တဲလၢဖးညါလံၣ်တပၤန့ၣ်ဟီဒီး အဝဲက့ၤတုၤလၢလ့ပူၤဘၣ်နီၤ, အဝဲဘိၣ်ထီၣ်ဝဲဒၣ်နီၤ တၢ်ဘူၣ်တၢ်စၢၤဘၣ်ပာ်လီၤဝဲလၢတၢ်မဲာ်ညါတဘိဃဲ ပာ်လီၤသးလၢနီၤ, ခဲမ့ၢ်ဆ့ၣ်ဒုး သးကက့ၤလၢသးဟံၣ်လီၤ, ဖးညါလံၣ်သးခုမး. တဘျီန့ၣ်နီၤ, တၢ်တဲဒၣ်တချုးလၢအဝဲ ဖးညါလံၣ်က့ၤဘၣ်န့ၣ်နီၤ တၢ်တဲဒၣ်လၢမနုၤလဲၣ် ဖးညါလံၣ်န့ၣ် အဝဲကျ့ထီၣ်ဝဲဒၣ်အဃဲၤမ့ၢ်နီၤ, ကျ့ထီၣ်ဝဲဒၣ်အဃဲၤန့ၣ် ကျ့ကျ့ကျ့ဝဲဒၣ်အဃဲၤဒီနံၤနီၤ, ဒီဟါကန့ၣ် အဃဲၤဝဲန့ၣ်အ့ၣ်ဖြဲနီၤ. အဃဲၤဝဲန့ၣ်အ့ၣ်ဘၣ်ဒီးတၢ်တဲနီၤ, ဖးညါလံၣ်န့ၣ်က့ၤဝဲလၢဖုယ့သ့းဘၣ်ဒီး က့ၤတဲတကိးဝဲဒၣ်ဖုယ့သ့းနီၤ. ဖဲဖးညါလံၣ်န့ၣ် က့ၤတဲတကိးဝဲဒၣ်ဖုယ့သ့းအခါန့ၣ် တၢ်တဲဒၣ်လၢ အဝဲ တၢ်အုးတဒူၣ်မ့ၢ်နီၤ, အဝဲဟဲက့ၤကၠီၤန့ၢ်ဝဲဒၣ် ဖုယ့သ့းလၢတၢ်သူၣ်တၢ်သၣ်နီၤ, သ့ၣ်သူဝါသၣ်သ့ၣ်တဖၣ်အါအါဂီၢ်ဂီၢ်လီၤ. တဘျီန့ၣ် ဖုယ့သ့းန့ၣ်နီၤ, အဝဲမၤဝဲဒၣ်ဒ်သိးဒီး party မ့ၢ်နီၤ, ဖုယ့သ့းအိၣ်လၢ party နီၤ, မၤဝဲဒၣ်အီၣ်ဝဲဒၣ်တၢ်သူၣ်သၣ်မ့ၢ်နီၤ, အီၣ်မူးအီၣ်ပှဲၤလၢတၢ်သူၣ်တၢ်သၣ်ထံၣ်ဧါ, ဒီးတၢ်အုးတၢ်သီၣ်သ့ၣ်တဖၣ်န့ၣ် အီၣ်ဝဲဒၣ်တဒူၣ်န့ၣ်နီၤ. အီၣ်တကိးအီတကိးဝဲဒၣ်သ့ၣ်သူဝါသၣ်ဝံၤဘျီန့ၣ်နီၤ, တၢ်တဲဒၣ်နီၤ မုၢ်ဟါလီၤတုၤဘၣ်ဒီး ဖးညါလံၣ်န့ၣ်က့ၤမံဆိမးနီၤ, ဖးညါလံၣ်န့ၣ် အဝဲက့ၤမံဃဲ က့ၤမံဝံၤဒီး တုၤလၢအဝဲ မုၢ်ဟါလီၤယီၤထီၣ်ဝံၤဒီး ဖုယ့သ့းန့ၣ်မံယံာ်ဒီး မံဝံၤပမ့ၢ်ဘၣ်တဲနီၤ, ပမ့ၢ်ဘၣ်တဲနီၤ, တုၤလၢနီၤ ဆီမံၤအိၣ်အိၣ်ဝဲဒၣ်တဝီခံဝီဘူးလၢနီၤ, အဝဲဆၣ်ကလီၤမၢ်ဝံၤန့ၣ် တၢ်တဲဝဲဒၣ်လၢ ဖုယ့သ့းန့ၣ် အဝဲဂဲၤဆၢထၢၣ်ဆ့ၣ်နီၤစ့တယါဃဲနီၤ, အဝဲဆ့ၣ်နီၤစ့တယါဝံၤဒီး ဆ့ၣ်နီၤစ့တယါဝံၤနီၤ တုၤလၢဆီအိၣ်ထီၣ်လွံၢ်ဝီယဲၢ်ဝီ မုၢ်ဝါတုၤဘျီန့ၣ် ဖးညါလံၣ်န့ၣ် အဝဲဂဲၤထၢၣ်ဂီၤအံၤလီၤနီၤ, ဂဲၤထၢၣ်ဝံၤဒီး ပှၤနၤ အဝဲဂဲၤထၢၣ်ဆိသးအံၤအါအံၤအါတဂၤန့ၣ် ဆိသးအံၤဘၣ်ဒီးနီၤ, တၢ်တဲလၢနီၤ အဝဲကဟးဖးနီၤ ကက့ၤလၢအဟံၣ်အဃီလီၤ. အဃိသတးန့ၣ် အဝဲ တချုးလၢအဝဲက့ၤလၢအဟံၣ်ဘၣ်န့ၣ် အဝဲလဲၤလၢဖုယံၤသ့းအိၣ်နီၤ. လဲၤလၢဖုယံၤသ့းအိၣ်ဘၣ်ဒီး အဝဲလဲၤဘါဝဲဖုယံၤသ့းမ့ၢ်နီၤ. လဲၤဘါလၢဖုယံၤသ့းသၢထံၣ်ဘၣ်ဒီး အဝဲတဲဒၣ်ဖုဧၢနီၤ, အံၤဒုးတၢ်ဆၢကတီၢ်လၢဘၣ်လၢယကဘၣ်က့ၤလၢဟံၣ်အဃီလံ အဃိသတးန့ၣ်ဖုဧၢနီၤ, ယကဟဲဆၢဂ့ၤဆၢဝါနၤ လၢတၢ်ကတိၤထံၣ်ကထံၣ်လီၤ ယကက့ၤလီၤ. ဒီးအဝဲဆၢဂ့ၤဆၢဝါဖုယံၤသ့းဝံၤဘၣ်နီၤ, တၢ်တဲဒၣ်အဝဲကဆၢ အဝဲကက့ၤနီၤ, ကက့ၤဘၣ်ဒီးဖုယံၤသ့းန့ၣ် ကၠီမဲာ်ဃဲ ကၠီမဲာ်ဘၣ်ဒီး အဝဲကိးဝဲဒၣ် ဖးယါလံန့ၣ်, ဖးယါလံဧၢနီၤ, ဖုကတဲနၤလံ, တချုးနက့ၤဘၣ်န့ၣ်နီၤ, ဖုကဘၣ်သးဖ့ၣ်ထွဲနၤလၢတၢ်တမံၤ. တဘျီန့ၣ် ဖုယံၤသ့းန့ၣ် က့ၤလီၤဝဲလၢအဝဲအလီၢ်မံန့ၣ်မ့ၢ်နီၤ. က့ၤဝဲအဝဲလၢအလီၢ်မံဘၣ်ဒီး အဝဲက့ၤအိးထီၣ်ဝဲဒၣ်သ့ၣ်တၢ်တဖျၢၣ်န့ၣ်နီၤ. အိးထီၣ်ဝဲသ့ၣ်တၢ်မ့ၢ်နီၤ, အဝဲထုးထီၣ်ဝဲဒၣ်မနုၤလဲၣ် အဝဲထုးထီၣ်ဝဲဒၣ်ပျၢ်ထူတခိၣ်မ့ၢ်နီၤ. ပျၢ်ထူတခိၣ် ပှၤနၤ အဝဲထုးထီၣ်ပျၢ်ထူတခိၣ်နီၤ လၢအဝဲအဘိအိၣ်အဘျုးဆံးအံၤမ့ၢ်နီၤ. တဘျီန့ၣ် အဝဲထုးထီၣ်ပျၢ်ထူတခိၣ်ဘၣ်ဒီး လၢခိၣ်ဖၢဖးလဲၢ်တဘ့ၣ်မ့ၢ်နီၤ. အဝဲဟံးထီၣ်ဝဲလၢအသ့ၣ်တၢ်ပူၤဘၣ်ဒီး အဝဲလဲၤထီၣ်ဝဲလၢအဝဲ ဖးယါလံအိၣ်န့ၣ်မ့ၢ်နီၤ. လဲၤထီၣ်ဘၣ်ဒီး တဲဒၣ်ဖုလံဧၢနီၤ, ဖုဒုးဖုသးပှၢ်လံနီၤ, တၢ်သ့ၣ်တဖၣ်ဒုးတကြၢးဖုလၢၤဘၣ်. အဃိသတးဒုး ဖုကဖ့ၣ်လီၤနၤနီၤ. ဒီးနက့ၤလၢကျဲန့ၣ်ဒီး လၢကျဲန့ၣ်ဟီဒီး အိၣ်ဒီးတၢ်ဂ့ၤတၢ်ဝါဘၣ်နီၤ, အိၣ်ဒီးတၢ်မံၤလူၤတၢ်မံၤလၤ, တၢ်လၢကမၤဘၣ်ဒိနၤဒီဒူၣ်ညါ. အဃိသတးန့ၣ် ဖုကဖ့ၣ်လီၤနၤလၢ ပျၢ်တခိၣ်မ့ၢ်နီၤ, ဒီးခိၣ်ဖၢတဘ့ၣ်, ခိၣ်ဖၢတဘ့ၣ်န့ၣ်နီၤ, ဖဲနက့ၤလၢကျဲအခါန့ၣ်နီၤ, နကဘၣ်က့ၤမံတီၢ်လၢကျဲတနၤအဃိသတးန့ၣ်နီၤ, တၢ်တဂ့ၤတဝါဘၣ်, တၢ်အၢတၢ်သီလၢကဟဲမၤဘၣ်ဒိဘၣ်ထံးနၤ, တၢ်ကဟဲလွဲန့ၢ်နၤအကလုာ်ကလုာ်, နမ့ၢ်ထံၣ်န့ၣ်နီၤ, ကးဘၢနမဲာ်သၣ်ဒီးခိၣ်ဖၢတဘ့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ် တထံၣ်နၤလၢၤဘၣ်. အံၤနီၤ ဖုဖ့ၣ်လီၤနၤ, ဒီးနက့ၤဒီးက့ၤမ့ၢ်ဂ့ၤက့ၤမ့ၢ်ဝါနီၤ. တဘျီန့ၣ်နီၤ, ဖးယါလံန့ၣ် အဝဲဟံးထီၣ်ဝဲဒၣ်ပျၢ်တခိၣ်ဒီး ခိၣ်ဖၢတဘ့ၣ်ဘၣ်န့ၣ်နီၤ, အဝဲစံးဘျုးစံးဖှိၣ်ဝဲဒၣ် ဖုယံၤသ့းဘၣ်ဒီး အဝဲဟဲက့ၤဒီးနီၤ, ဝံထီၣ်ဝဲဒၣ်ဒီးထၢၣ် ဝံထီၣ်ဝဲဒၣ်မီ, ကၠီဒီးတၢ်ပီးတၢ်လီလၢ တၢ်ဘၣ်ထွဲလီၤသ့ၣ်တဖၣ်န့ၣ် အဝဲဟဲက့ၤလီၤ. တဘျီဒီးအဝဲဟဲက့ၤနီၤ, ဟဲက့ၤလၢကျဲခါန့ၣ်နီၤ, တၢ်တဲဒၣ်နီၤ, အဝဲဟဲက့ၤကနၣ်ဝါ ဟဲက့ၤကနၣ်ဝါနီၤ, ထိၣ်ဖိလံၣ်ဖိနီၤ, တၢ်အုးတၢ်သီသ့ၣ်တဖၣ်န့ၣ် ကိးကိးယါမး ပှဲၤပှဲၤပှၢ်န့ၣ်နီၤ, ကွၢ်ကွၢ်ကွၢ်, ဟဲက့ၤဝဲနီၤ, ဟဲက့ၤခီခီနီၤ, အဝဲဆိကမိၣ်ပၠးဝဲလၢ အဟံၣ်အဃီနီၤ, လၢနီၢ်တိၢ်ဘီခီခီနီၤ, ဟဲက့ၤခီခီ ဆိကမိၣ်ဝဲခီခီ, ဟဲက့ၤ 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 ပှၤနီၤ, ဟဲက့ၤဝဲဒၣ်ဖးဖီဘၣ်ပှၢ်နီၤ, တၢ်န့ၣ်မုၢ်ထူၣ်မုၢ်ဃ့လီၤ, မုၢ်ထူၣ်မုၢ်ဃ့ဝဲပှၤနီၤ, ဖးညါလံန့ၣ် အဝဲလီၤဘဲလီၤနီၤ. အဝဲလီၤဘဲအီၤဒီးပှၤနီၤ ဘၣ်သးအီၣ်နၤဧၢ, တဘျီန့ၣ် အဝဲ အိၣ်ဘှံးဝဲဖဲတိၤကျိပူၤနီၤ, ဖဲထံလီၤကၠီၤကဲးကဲးလီၤန့ၣ်, အဝဲအိၣ်ဘှံးဖဲတိၤကျိပူၤနီၤ, အဝဲပာ်လီၤထၢၣ်ပာ်လီၤမီၤဝံၤဒီး အဝဲလဲၤထီၣ်ဝဲလၢတၢ်ကပၤ လဲၤထီၣ်ဃုအီၣ်ဝဲဒၣ် သ့ၣ်သူဝၣ်သၣ်နၤဧၢ. လဲၤထီၣ်ဝဲနီၤ, ထီၣ်ထီၣ်ဝဲလဲၤဝံၤဒီး ကွၢ်လဲၤဃုကွၢ်ဝဲဒၣ်နီၤ, လၢထိၣ်ကိးဝဲဒၣ်အါအါလီၤန့ၣ်, လဲၤထံၣ်ဝဲဒၣ်မနုၤလဲၣ် ချၢၣ်ဒၢတခိၣ်နၤဧၢ. ချၢၣ်ဒၢတခိၣ်န့ၣ်ဒုး နပမ့ၢ်ဘၣ်တဲန့ၣ်, အသၣ်န့ၣ်နီၤ လီၤခီၣ်ထံးန့ၣ် လီၤဆူညါဒီဒူၣ်နီၤ, ခီဖျိလၢ ထိၣ်ဖိလံၣ်ဖိသ့ၣ်တဖၣ်န့ၣ် လဲၤအီၣ်ဝဲဒၣ်အသူးအသၣ်န့ၣ်, အသၣ်သ့ၣ်တဖၣ်လီၤဆူလီၤ. တဘျီန့ၣ်နီၤ ဖးညါလံန့ၣ် လဲၤတုၤဝဲလၢ ချၢၣ်ဒၢတခိၣ်န့ၣ်ခီၣ်ထံးဘၣ်နီၤ, ပှၤနၤ ခုယုၢ်မုာ်ပၢၢ်နီၤ. တဘျီန့ၣ် ဖးညါလံ ခီဖျိဖးညါလံန့ၣ် အဝဲလီၤဘဲအဃိသတးန့ၣ်နီၤ, အဝဲလဲၤတုၤဝံၤဒီးပှၤနၤ, အဝဲကွၢ်ထီၣ်ဝဲလၢ ချၢၣ်ဒၢတခိၣ်န့ၣ်ခံနီၤ, ထံၣ်ဝဲဒၣ်နီၤ ချၢၣ်ဒၢသၣ်သ့ၣ်တဖၣ်န့ၣ်ဒုးနီၤ မံဘီကပြုၢ်ပာ်နၤဧၢ. ဖးညါလံန့ၣ် အဝဲလဲၤထီၣ်ဘၣ်နီၤ, လဲၤအီၣ်ဝဲဒၣ်ချၢၣ်ဒၢသၣ်နီၤ, အီၣ်ဝဲဒၣ်ချၢၣ်ဒၢသၣ်ကးကးဝဲန့ၣ်နီၤ, တၢ်တဲဝဲဒၣ်လၢ ဖးညါလံန့ၣ် အဝဲဟဲက့ၤလီၤလီၤ. ဟဲက့ၤလီၤဝဲနီၤ, ဟဲက့ၤလီၤဝဲလၢတိၤကျိပူၤနီၤ, ဖဲအပာ်လီၤထၢၣ်အမီၤလီၤန့ၣ်, တဘျီန့ၣ် အဝဲက့ၤလီၤအိၣ်ဘှံးအိၣ်သါတကၠိဖိနီၤ, အီထံအီနိဝံၤဒီး အဝဲဝံၤထီၣ်ဒီးထီၣ်ဘၣ်ဝဲဟဲက့ၤလီၤ. ဟဲက့ၤ ဟဲက့ၤ ဟဲက့ၤဘၣ်နီၤ, ဟဲက့ၤဝဲတုၤလၢ ကစၢၢ်ဒီခိၣ်ဘၣ်နီၤ, ကွၢ်လီၤဝဲလၢ အဝဲ အမိၢ်အပၢ်နီၤ, အမိၢ်အပၢ်လၢပှၤတဝီဖိသ့ၣ်တဖၣ်ဖဲးခုးဖဲးသ့ၣ်အလီၢ်န့ၣ် ထံၣ်လီၤကၠိဝဲလံနီၤ, တၢ်ပျီဖးလဲၢ်တဘ့ၣ်န့ၣ်, သနာ်က့သ့ၣ်ဖဲအဝဲကွၢ်ကၠိဝဲန့ၣ်နီၤ, တၢ်တဲဒၣ်လၢ တၢ်ခံးလံအဃိသတးန့ၣ်နီၤ, အဝဲက့ၤဝဲတသ့လၢၤဘၣ်နီၤ, အဝဲမံတီၢ်ဝဲဖဲကစၢၢ်ဒီခိၣ်နီၤ. တဘျီန့ၣ် ဖးညါလံန့ၣ်နီၤ လဲၤဃုဝဲဒၣ်သ့ၣ်မုၢ်ဝၣ်ဘိန့ၣ်, လဲၤဃုဝဲဒၣ် သ့ၣ်မုၢ်န့ၣ်မ့ၢ်နီၤ, လဲၤယီၤဟဲက့ၤပာ်လီၤ ယီၤဟဲက့ၤပာ်ဝဲန့ၣ်နီၤ, အဝဲမၤကဲထီၣ်ဝဲဒၣ်မူနီၤ. မၤကဲထီၣ်ဝဲဒၣ်မူန့ၣ်နီၤ, အဝဲမံနီၤဝဲလၢသ့ၣ်ဖုခိၣ်န့ၣ်, တဘျီန့ၣ် အဝဲကနၣ်ထံတၢ်ဃဲနီၤ, တၢ်ခံးဘၣ်နီၤ, လၢတကံၤဖိမနၤဖိကိးသီၣ်ဘၣ်ကကြ့ကကြ့ဖဲကပၤန့ၣ်, တဘျီန့ၣ် ဖးညါလံန့ၣ်နီၤ အဝဲဆိကမိၣ်တၢ်ဃဲနီၤ, ပှၢ်နၤ က့ၤမ့ၢ်တုၤဒုးနီၤ, အဝဲယမုၢ်အဖါတံၢ်နီၤ, လၢနီၢ်တိၢ်ဘီဒီးဆိကမိၣ်ဒုး ကသးခုစံးဒိၣ်လီၤဒုး တဲသ့တဲတဘၣ်လၢၤဘၣ်. တဘျီန့ၣ် ဖါညါနံၣ်ဒီး အဝဲဆိကမိၣ်နီၢ်ဆိကမိၣ် ဖဲအဝဲဆိကမိၣ်နီၢ်ခါန့ၣ်နီၤ တၢ်တဲဝဲဒၣ် အဝဲမံသဘံးဘၣ်သးနၤဧၢ, အဝဲမံသဘံးဘၣ်သးလီၤ. ဖဲအဝဲမံသဘံးဘၣ်သးအဆၢကတီၢ်န့ၣ်နၤဧၢနီၤ အဝဲမံမီၢ်ဝဲဒၣ်လၢနီၤ တၢ်မုၢ်တဂၤန့ၣ်နီၤ လိၣ်ဘၣ်ဝဲဒၣ်တၢ်မၤစၢၤနီၤ ဟဲကိးဝဲဒၣ် ကၠီဧၢ မၤစၢၤယၤယ့ၣ်, ကၠီဧၢ မၤစၢၤယၤယ့ၣ် တဘျီန့ၣ်နီၤ အဝဲကနၣ်ကနၣ်ဘျီဒီးပှၤနၤ အဝဲမံမီၢ်နီၤ အဝဲနၢ်ဟူဝဲဒၣ်လၢတၢ်ကိးဘျီဒီးပှၤနၤ အဝဲနီၣ်သးလၢ ဖဲအဝဲဖုးသံပျီၢ်ဂီၤ အဝဲနီၣ်သးအဆၢကတီၢ်န့ၣ်နီၤ တၢ်တဲဝဲဒၣ်လၢ အဝဲနၢ်ဟူဝဲဒၣ်နီၤ လၢအဝဲကစၢၢ်ကပၤလီၤန့ၣ် တၢ်ကိးဝဲဒၣ်နီၤ မၤစၢၤယ့ၣ်, မၤစၢၤယ့ၣ်နီၤ. တဘျီန့ၣ် ဖါညါလံၣ်န့ၣ် အဝဲဂဲၤဆၢထၢၣ်ပျီပူၤနီၤ, ဂဲၤဆၢဘျီဒီး အဝဲဖီၣ်ဝဲဒၣ်အပျၢ်ဘီနီၤ, အဝဲဖီၣ်ဝဲဒၣ်အပျၢ်ဘီဒီး အဝဲဆၢပှၤဃဲနီၤ, ဆၢပှၤဃဲဘျီဒီး ကနၣ်ထံၣ်တၢ်ဃဲနီၤ. တဘျီန့ၣ် တၢ်ကလုၢ်သီၣ်ထီၣ် မၤစၢၤယၤယ့ၣ်, မၤစၢၤယၤယ့ၣ်နီၤ. လၢတၢ်ကလုၢ်ဟဲသီၣ်နီၤ ဟဲသီၣ်ထီၣ်ဘူးထီၣ်ဘူးထီၣ်လၢၤဘျီဒီး ဖါညါလံၣ်န့ၣ် တဘျီန့ၣ်နီၤ အဝဲသ့ၣ်ညါလံနီၤ တၢ်အံၤဒုးတမ့ၢ်ဒၣ်ပှၤခူပှၤကညီလၢၤဘၣ်. အဃိသတးန့ၣ်နီၤ ဖါညါလံၣ်န့ၣ် အဝဲထီၣ်စံၣ်ဝဲသ့ၣ်ခံလီၤနီၤ လၢသ့ၣ်ဖဲအမံကပၤတခိၣ်န့ၣ်နီၤ ဖးဒိၣ်ညါယ့ၣ်, ထီၣ်စံၣ်ဘျီန့ၣ် ဖါညါလံၣ်အိၣ်ဝဲလၢသ့ၣ်ဒ့ကြၢ်လိာ်ဃဲနီၤ, အိၣ်ဝဲလၢသ့ၣ်ဒ့ကြၢ်လိာ်ဃဲဘျီဒီး ပှၤနၤ ပှၤကညီပိာ်ခွါတဂၤန့ၣ် အဝဲဟဲထီၣ်နၤဧၢ, အဝဲဟဲထီၣ်ဘျီဒီး ဟဲထီၣ်တုၤဝဲဒၣ်ဖဲ ဖါညါလံၣ်မံလီၤမးနီၤ အဝဲဟးလူၤဃုကွၢ်ဝဲဒၣ် တထံၣ်ပှၤကညီနီတဂၤဘၣ်. သနာ်က့သ့ၣ်န့ၣ် ပှၤတဂၤန့ၣ်နီၤ အဝဲတကဲဝဲဒၣ် ပှၤခူပှၤကညီဘၣ်နီၤ အဝဲကဲဒၣ် ဘီသိၣ်မးနီၤ, ဘီသိၣ်လၢ အထိၣ်လီၤကဲထီၣ်အသးလၢပှၤကညီသ့တစဲးန့ၣ် အိၣ်ဒီးအဝံအနါ အိၣ်ဒီးအဝဲအစိကမီၤတဒုန့ၣ်မးနီၤ. တဘျီန့ၣ် အဝဲဟးဃုကွၢ်ဘျီဒီး တထံၣ်ဝဲဒၣ်ပှၤကညီနီတဂၤဘၣ်နီၤ. တဘျီန့ၣ် အဝဲ တၢ်တဲဝဲဒၣ်လၢ အိၣ်တကၠိၢ်ဖိဒီး အဝဲကွၢ်ခိၣ်ကွၢ်ဃၢၤနီၤ, ပှၤကညီတဂၤန့ၣ် အဝဲကွၢ်ခိၣ်ကွၢ်ဃၢၤဘျီဒီး တဘျီန့ၣ် အဝဲ အဆီၣ်လီၤအစုလီၤခိၣ်လီၤနီၤ တၢ်တဲဒၣ်လၢ အဝဲကဲထီၣ်ဝဲဒၣ်ဘီသိၣ်ဖးဒိၣ်တဒုနၤဧၢ, အဝဲကဲထီၣ်ဝဲဘီသိၣ်ဖးဒိၣ်တဒုဝဲနီၤ ခါဆူလီၤခါမွၤလီၤဝဲန့ၣ်နီၤ. တဘျီန့ၣ် အဝဲ ဘီသိၣ်တဒုန့ၣ် အဝဲကိးထီၣ်မ့ၢ်ဧါနီၤ ပှၤပှဲၤလီၤကလၢၤပှၢ်န့ၣ်, ပှၤပှဲၤလီၤကလၢၤပှၢ်ဘၣ်နီၤ တၢ်တဲဒၣ်လၢ အဝဲယီၢ်ဒ့ဒိးဝဲဒၣ် ဖါညါလံၣ် အမုၢ်တပူန့ၣ်မးနီၤ, အဝဲယီၢ်ဒ့ဒိးဝဲဒၣ်မိၤဆိဖါညါလံၣ်အမုၢ်တပူန့ၣ်ဘၣ်န့ၣ် မိၤဆိဖါညါလံၣ်မုၢ်တပူန့ၣ်လီၤပျံၤလီၤကၠီနီၤ, လီၤပျံၤကၠီဒုပှၢ်နီၤ မ့မ့ၢ်မိၤဆိဖါညါလံၣ်ဒု တထံၣ်ဘၣ်ဝဲဒၣ်တၢ်လီၤပျံၤလီၤဖုးယဲနီတဘျီဘၣ်. တဘျီန့ၣ်နီၤ ဖါညါလံၣ်န့ၣ် ဆဲးထီၣ်ဝဲဒၣ်အပျၢ်န့ၣ်နီၤ, ဆဲးထီၣ်ဝဲဒၣ်အပျၢ်န့ၣ် လၢပၢပၢန့ၣ် ကခးလီၤဝဲလီၤနီၤ. ဖဲအဝဲကခးလီၤဝဲအခါန့ၣ်နီၤ တၢ်တဲဒၣ်လၢ ဘီသိၣ်တဒုန့ၣ် ကွၢ်ထီၣ်ဝဲဒၣ်လၢအမဲာ်သၣ်န့ၣ်နီၤ ကွၢ်ထီၣ်ဝဲဒၣ်လိၤလိၤဒီးဖါညါလံၣ်န့ၣ်နီၤ ကွၢ်ထီၣ်ဝဲဒၣ်လၢသ့ၣ်ခံန့ၣ်, ကွၢ်ထီၣ်ဝဲဒၣ်လိၤလိၤဒီးဖါညါလံၣ်န့ၣ် တဘျီန့ၣ် ဖါညါလံၣ်န့ၣ် ဖုးသံပျီၢ်ကဘၣ်သးနီၤ, အမဲာ်ချံန့ၣ်ဂီၤကၠီနီၤ ဘီသိၣ်တဒုန့ၣ်, တဘျီန့ၣ် ဖါညါလံၣ် ပျၢ်ဝဲဒၣ်မ့ၢ်လၢအပျၢ်န့ၣ်နီၤ, ပျၢ်လီၤဝဲဒၣ်ပျၢ်န့ၣ် ဖျါဝူန့ၣ်လီၤညါဝူ, ဘီသိၣ်န့ၣ်ညိညါမး လၢကပၤန့ၣ်ဆွါနီၤ ညိ ဘျီန့ၣ် တၢ်တဘၣ်ဝဲန့ၣ် ဘီသိၣ်န့ၣ် က့ၤစံၣ်လီၤဝဲလၢကစၢၢ်ကပၤဝဲလီၤမးနီၤ. တဘျီန့ၣ် ဖါညါလံၣ်ဒုးမံတန့ၢ်မံတဂ့ၤလၢၤဘၣ်, အိၣ်ဝဲဖဲသ့ၣ်ခံနီၤ, အိၣ်ဘျီဒုးပှၢ်နီၤ, ဆီမံၤသ့ၣ်တဖၣ်န့ၣ် အိၣ်အိၣ်သီၣ်ညါကီးကရဲကိ, ဆီမံၤသ့ၣ်တဖၣ်န့ၣ် အိၣ်အိၣ်သီၣ်ဘျီတၢ်တဲဒၣ်လၢနီၤ, ဆၣ်သ့ၣ်တဖၣ်န့ၣ် လီၤမၢ်လီၤ, ဒ့ဒ့လီၤမၢ်, ဒ့ဒ့လီၤမၢ်, ဖါညါလံၣ်န့ၣ် မံတန့ၢ်လၢၤဘၣ်, မံတန့ၢ်လၢၤဘၣ်ဘျီဒုးပှၢ်နီၤ တဘျီန့ၣ် ဖါညါလံၣ်န့ၣ် အဝဲနီၣ်ဘၣ်ဝဲဒၣ်လၢဖုအံၤသ့ၣ်တဲအီၤမးနီၤ, နမ့ၢ်ထံၣ်ဝဲဒၣ် တၢ်တဂ့ၤတၢ်တဝါဘၣ်, ဒီးတၢ်အၢတၢ်သီလၢကဟဲမၤတ့ၢ်တၢ်နၤန့ၣ်နီၤ, နကးဘၢနမဲာ်သၣ်ဒီးခိၣ်ဖၢၣ်တဘ့ၣ်န့ၣ်နီၤ, အသုသ့ၣ်တဖၣ်န့ၣ်တထံၣ်နၤလၢၤဘၣ်. ပှၢ်နီၤ, ဖါညါလံၣ်ဒုး အဝဲတပျၢ်ဖဲန့ၣ်ထံၣ်လံနီၤ, အဝဲတသူဝဲခိၣ်ဖၢၣ်တဘ့ၣ်လၢၤဘၣ်. အဃိသတးန့ၣ် ဖဲအဝဲထီၣ်ဆံလၢသ့ၣ်ခံခါန့ၣ်မးနီၤ, အဝဲ သးပ့ၤနီၣ်ကၠီၤဝဲဒၣ်လၢခိၣ်ဖၢၣ်မးနီၤ. အဃိသတးန့ၣ်နီၤ တၢ်တဲဒၣ်လၢဖါညါလံၣ်န့ၣ်တပျၢ်လံ. တဘျီဒီးအိၣ်ဝဲဖဲန့ၣ်နီၤ, အိၣ်အိၣ်ဝဲဒီးတၢ်တဲဒၣ်လၢနီၤ, မုၢ်ဝါတုၤ မုၢ်ဝါတုၤဝဲဒီးဖါညါလံၣ်န့ၣ်စံၣ်လီၤလီၤ. စံၣ်လီၤဘျီဒီး အဝဲဝံၤထီၣ်ထၢဝံၤထီၣ်တမီၤဒီးက့ၤလီၤဝဲလီၤ. လီၤလီၤလီၤဝဲလီၤ က့ၤလီၤဝဲတုၤလၢ အဝဲ အမိၢ်အပၢ်နီၤ ဒီး ပှၤသဝီဖိသ့ၣ်တဖၣ်န့ၣ် မၤအီၣ်ဝဲဒၣ်ဃုာ်တဘ့ၣ်နီၤ, ပှၤကိးဝဲဘၣ် ပှၤကိးက့ၤဝဲလၢနီၤ ဃုာ်ကျၣ်ပူၤမးနီၤ. တဘျီနီၤ အဝဲက့ၤလီၤဝဲတုၤလၢနီၤ ပှၤသဝီဖိမၤအီၣ်ဝဲဒၣ်ဃုာ်ကျၣ်ပူၤဘျီဒီး က့ၤလီၤဝဲတုၤဘျီနီၤ တၢ်တဲဒၣ်လၢ အဝဲက့ၤဝဲလၢဒဲတဖျၢၣ်နီၤ, ဒဲတဖျၢၣ်န့ၣ်ဒုးနီၤ လီၤပှံလီၤပှီၤနီၤ, လီၤပှံလီၤပှီၤအခိၣ်ဒုးသ့ၣ်တဖၣ်န့ၣ်တအိၣ်လၢၤဘၣ်. ပှၤလီၤဂာ်ဒ်သိးဒီး ပှၤကညီတအိၣ်နီတဂၤလၢၤဘၣ်, ပှၤတဟဲကနၣ်ဃုာ်ဝဲလၢၤဘၣ်, ပှၤတဟဲမၤအီၣ်ဝဲလၢၤဘၣ်နီၤ အပိၢ်စါကဲန့ၣ်. တဘျီန့ၣ် ဖါညါလံၣ်န့ၣ် က့ၤလီၤဝဲတုၤဝဲဖဲ ဃုာ်ကျၣ်ပူၤဘျီန့ၣ်နီၤ, အဝဲက့ၤဝဲလၢဒဲဝံၤဒီး ပှၢ်နီၤ အဝဲထံၣ်လၢလၢဆီသ့ၣ်တဖၣ်န့ၣ် အိၣ်ဒံးလီၤ သနာ်က့သ့ၣ် ကျူနီၤ တၢ်တီသ့ၣ်တဖၣ်ဒုးကါလၢာ်လံ. တဘျီန့ၣ် ဖါညါလံၣ်န့ၣ်နီၤ အဝဲဟံးထီၣ်ဝဲဒၣ်လၢဆီလၢဒဲပူၤဘျီနီၤ, ဒဲတဖျၢၣ်န့ၣ်ဒုး ဘၣ်မနုၤဃိလဲၣ် နထီၣ်လၢပူၤတဘူၣ်လၢၤဘၣ်, နထီၣ်လၢလီၤပှီၤလၢကၠီလီၤ. ကျိၤကျၢ်လီၤလံ, လီၤဂာ်ဒ်သိးပှၤကညီတအိၣ်လၢအပူၤဘၣ်ဘျုးနံၣ်နံၣ်. အဃိသတးန့ၣ် ဖးညၣ်လံၣ်န့ၣ်မ့ၢ်နီၤ အဝဲဟံးန့ၢ်ဝဲလၢဆီဝါဒီး အဝဲလဲၤဆီဝဲလၢထံလိာ်ကၢၢ်နံၤပာ်တစဲး, လဲၤဆီဝဲလၢထံလိာ်ကၢၢ်နံၤပာ်တစဲးဝံၤဒီး ပတၢ်တဲဒၣ်နီၤ အဝဲမၤကဲၤထီၣ်မ့ၣ်မူအီၤဒီး တၢ်တဲဒၣ်လၢ အဝဲလဲၤကွၢ်ဝဲလၢဒဲဖးလၢ်န့ၣ် အိၣ်ဝဲဒီးတပၢၤက့တပၢၤခီနီၤ လၢအကျိၤအကျၢ်လံနီၤ လၢပှၤတသူဝဲနီတဘျီလၢၤဘၣ်. အဝဲထီၣ်ဘှံးထီၣ်ဘှဲၣ်လၢလံဒီးတပၢၤက့တပၢၤခီသ့ၣ်တဖၣ်န့ၣ်, တဘျီန့ၣ် ဖးညၣ်လံၣ်န့ၣ် ဟံးထီၣ်ဘၣ်နီၤ လဲၤသ့ဃၢၤဒၣ်ဘၣ်ဒီး လဲၤလီၤဝဲလၢဃုာ်ကျါပူၤန့ၣ်, လဲၤကွၢ်ဝဲနီၤ အဝဲဒ်သူၣ်ဒ်သၣ်သ့ၣ်တဖၣ်န့ၣ်အိၣ်ဒံး, ခီဖျိလၢနီၤ ဒ်သၣ်သ့ၣ်တဖၣ်န့ၣ် အချံလီၤအိၣ်လီၤတဲာ်အဃိသတးန့ၣ် အဝဲမဲအီၤဒံး. တဘျီန့ၣ် အဝဲန့ၣ်လဲၤဃုဒၢးအီၣ်ဝဲဒၣ်တၢ်ဒိးတၢ်လၣ်လၢဃုာ်ကျါပူၤနီၤ, တၢ်တဲနီၤ အဝဲဟဲက့ၤချီဝဲဒၣ်လၢထံန့ၣ်နီၤ, ချီဝဲဘၣ်ဒီးပှၤနီၤ ချီဝဲမဲဘၣ်ဒီး အီၣ်ဝဲဒ်သၣ်န့ၣ်နီၤ ပြိပြိပြိအီၣ်ဝဲဒၣ်ဝံၤနီၤ, အီၣ်ဝဲဒၣ်တၢ်ဒိးတၢ်လၣ်နီၤ ချီဝဲဒၣ်အီၣ်ဝံၤဝံၤဘျီန့ၣ် အဝဲကွၢ်ဝဲကွၢ်ဝဲလီၢ်ခံမ့ၢ်နီၤ, ကွၢ်ဝဲဒၣ်လၢကစၢၢ်ဒီခိၣ်ဖိဖဲမဟါအဝဲမံအလီၢ်န့ၣ်, ကွၢ်ထီၣ်ဝဲဒၣ်နီၤ ဘီသိၣ်တဒုန့ၣ် အိၣ်လၢအဝဲကစၢၢ်ဖဲဖဲအအိၣ်အလီၢ်န့ၣ်, တဘျီန့ၣ် ဘီသိၣ်တဒုန့ၣ် ကွၢ်လီၤညါအီၤန့ၣ်နီၤ မဲာ်သၣ်အိၣ်ညါဟ့ယိကနၤ, တဘျီန့ၣ် ဖးညၣ်လံၣ်န့ၣ်နီၤ အဝဲကရီဝံထီၣ်ဝဲဒၣ်ထၢၣ် ဝံထီၣ်ဒၣ်မ့ၢ်နီၤ အဝဲဟံးထီၣ်ဝဲဒၣ်လၢမနုၤလဲၣ်, အဝဲဟံးထီၣ်ဝဲဒၣ်လၢ ခိၣ်ဖၢၣ်တဘ့ၣ်န့ၣ်မ့ၢ်နီၤ အဝဲကးဘၢလီၤဝဲဒၣ်မဲာ်သၣ်ဘၣ်ဒီး အဝဲက့ၤနီၤ, က့ၤက့ၤဘၣ်နီၤ က့ၤဝဲတုၤလၢနီၤ ထံမူထီၣ်ပၢၢ်အလီၢ်သိးန့ၣ်, ဖဲဖဲပှၤတဝီဖိသ့ၣ်တဖၣ်န့ၣ် ခူၣ်ဝဲဒၣ်ထံကမျၢၢ်အလီၢ်န့ၣ်မ့ၢ်နီၤ, က့ၤဝဲတုၤဖဲန့ၣ်မ့ၢ်နီၤ အဝဲအိၣ်ဘှံးအိၣ်သါဖဲန့ၣ်တစိၢ်ဖိမ့ၢ်နီၤ, အဝဲဖးညၣ်လံၣ်န့ၣ် သ့ဃၢၤစုသ့ဃၢၤခီၣ်ဘၣ်နီၤ အီထံအီနိဘၣ်ဒီး ဝံထီၣ်ဒီးထၢၣ်ဝံဒီးမီၤထီၣ်ကဒီးကစၢၢ်လီၤ, ထီၣ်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 ဘၣ်နီၤ တၢ်တဲဒၣ်နီၤ, ထီၣ်ဝဲဒၣ်တုၤလၢကစၢၢ်ဒီခိၣ်ဘၣ်ဒီး ဆၢကတီၢ်ဖဲန့ၣ်နီၤ, ထီၣ်ဝဲဒၣ်တုၤလၢကစၢၢ်ဒီခိၣ်ဘၣ်ဒီး အဝဲကွၢ်လီၤဝဲဒၣ်လၢအလီၢ်ခံလၢဃုာ်ကျါပူၤန့ၣ်, ထံၣ်ဝဲဒၣ်လၢ ဘီသိၣ်တဒုန့ၣ်မ့ၢ်နီၤ, ဘီသိၣ်တဒုန့ၣ် လဲၤနၢဝဲဒၣ်အလီၢ်ဖဲဖဲ အချီအီၣ်ဝဲဒၣ်တၢ်ဒိးတၢ်လၣ်အလီၢ်န့ၣ်နီၤ, ဘီသိၣ်တဒုန့ၣ် လဲၤနၢဝဲဒၣ်နီၤ, ကွၢ်ဆိဝဲဒၣ်ဖျါကဒုကဒု, လဲၤနၢဝဲဒၣ်မ့ၢ်နီၤ တၢ်တဲဒၣ်လၢနီၤ, ဖးညၣ်လံၣ်ဒုးသ့ၣ်ညါဝဲလံနီၤ, ဘီသိၣ်တဒုဒုး ကမၤသးဒ်လဲၣ်န့ၣ်လီၤ. တဘျီန့ၣ်နီၤ, ဖးညၣ်လံၣ်န့ၣ် အဝဲတမၤယံာ်မၤနီၢ်သးလၢၤဘၣ်. အဝဲပာ်လီၤအသးလၢအဝဲကက့ၤတဲကျၢၤဘၣ်ဝဲဒၣ် ပှၤတဝီဖိသ့ၣ်တဖၣ်န့ၣ်လၢနီၤ, ဘီသိၣ်ဝံနါအိၣ်ဝဲဒၣ်ဖဲတဒုမ့ၢ်နီၤ, အဝဲကက့ၤတဲကျၢၤဘၣ်ဝဲဒၣ်ပှၤတဝီဖိလီၤနီၤ. တဘျီန့ၣ်ဒုး ဖးညၣ်လံၣ်န့ၣ် အဝဲဝံထီၣ်ဝဲဒၣ်ထၢၣ်အမီၤမ့ၢ်နီၤ, အဝဲကရီက့ၤလီၤဝဲကစၢၢ်လီၤနီၤ. အဝဲက့ၤလီၤက့ၤလီၤနီၤ လီၤဝဲကစၢၢ်နီၤ ကရီက့ၤလီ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 ၤဝဲ, ပမ့ၢ်တဲလၢအချ့န့ၣ်နီၤ, ဖးညၣ်လံၣ်န့ၣ် အဝဲက့ၤလီၤဝဲတုၤလၢကစၢၢ်ခီၣ်ထံးမ့ၢ်နီၤ အိၣ်ဝဲဒီးထံကျိဖဲန့ၣ်တဘိနီၤ. အဝဲက့ၤလီၤဝဲတုၤဘျီနီၤ ပှၤနီၤ, အဝဲတအိၣ်ဘၣ်အိၣ်သးလၢၤဘၣ်နီၤ, အဝဲအီကရီထံနီၤ ယုၢ်ကရီထံန့ၣ် ကျူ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 နီၤ, ယုၢ်ဝဲဘၣ်ဒီးအဝဲက့ၤလီၤ. အဝဲက့ၤက့ၤဝဲနီၤ က့ၤဝဲတုၤလၢတဝီခိၣ်ထီၣ်ဘၣ်ပှၤနီၤ, ဖးညၣ်လံၣ်န့ၣ် အဝဲဖုးသံပျီကဘၣ်သးလီၤ. အဝဲဆိကမိၣ်ထီၣ်ဝဲဒၣ်နီၤ, ယလဲၤမၤလိတၢ်လၢဖုယသံးအိၣ်ဒီး တနံၣ်ခံနံၣ်သၢနံၣ်တီၢ်ပူၤဒီး တဝီတဖျၢၣ်ဒီး တလီၤဂာ်တဝီလၢၤ, လီၤဂာ်မးလၢနီၤ, ပှၤတအိၣ်လၢၤဘၣ်လီၤဂာ်လၢပှၤကညီသ့ၣ်တဖၣ်န့ၣ် ပာ်တ့ၢ်ကွံာ်ဝဲဒၣ်တၢ်လီၢ်ဖဲလံနီၤ. တဘျီန့ၣ် အဝဲကွၢ်ဝဲဒၣ်လၢနီၤ ဒူသဝီပူၤသ့ၣ်တဖၣ်န့ၣ်ဒုးနီၤ, ဟံၣ်ခိၣ်သ့ၣ်တဖၣ်န့ၣ်တအိၣ်လၢၤဘၣ်. တဘျီန့ၣ် ဖးညၣ်လံၣ်ဒုးနီၤ, သူၣ်ဟးဂီၤသးဟးဂီၤလၢကၠီ, အဝဲက့ၤဝီၢ်လီၤဝဲတဝီပူၤလီၤနီၤ. က့ၤဝီၢ်လီၤဝဲတဝီပူၤနီၤ, ဖဲဖဲအဝဲက့ၤဝီၢ်လီၤဝဲဒၣ်လၢတဝီပူၤတၢကတၢၢ်န့ၣ်အဟံၣ်နီၤ, အဝဲက့ၤကွၢ်ဝဲဒၣ်အဟံၣ်န့ၣ်နီၤ, ကွၢ်ဝဲဒၣ်အဟံၣ်တဖျၢၣ်ဒုး ပမ့ၢ်ဘၣ်တဲနီၤ, ပှၤကညီတအိၣ်လၢၤဘၣ်, ဘၣ်တၢ်ဃိလီၤပှံၢ်ဃိလီၤပှီၢ်အီၤတကးဒံးဘၣ်နီၤ, ကျိသ့ၣ်တဖၣ်န့ၣ်ကါလၢာ်လံ. ဒီးအဝဲကွၢ်လီၤဝဲလၢကမါဖးလဲၢ်တဘ့ၣ်န့ၣ်ပူၤလီၤမးနီၤ, ကွၢ်ဝဲဒၣ်နီၤ တထံၣ်ဝဲဒၣ်ထိလၢၤဘၣ်, ထိသ့ၣ်တဖၣ်န့ၣ် အိၣ်ဝဲလၢအဝဲ ခိသူခိၣ်န့ၣ်မးနီၤ, အိၣ်ဝဲလၢခိသူခိၣ်န့ၣ်, တၢ်တဲလၢနီၤ, အိၣ်ညါဃးတဖဲနီၤ. တဘျီန့ၣ် ဖဲန့ၣ်န့ၣ် အဝဲက့ၤလီၤဝဲလၢတဝီပူၤနီၤ, က့ၤလီၤဝဲက့ၤလီၤဝဲဒီး က့ၤကွၢ်ဝဲဒၣ်တဝီသ့ၣ်တဖၣ်အံၤနီၤ, ပှၤခူပှၤကညီတအိၣ်လၢၤဘၣ်နီၤ, တၢ်ဘှံးဧါနီၤ, နီၢ်ဖိမံၤဖိသ့ၣ်တဖၣ်န့ၣ် ထီၣ်ပှဲၤပှဲၤမးအဝဲတဝီပူၤအံၤလီၤ. က့ၤလီၤဝဲနီၤ, က့ၤလီၤဝဲဒီးအဝဲလဲၤထီၣ်ဝဲလၢသးပှၢ်ဟံၣ်န့ၣ် ဖဲအဝဲနီၢ်တိၢ်ဘီဟံၣ်န့ၣ်မးနီၤ, လဲၤကွၢ်ဝဲဒၣ်နီၤ, လဲၤထီၣ်ကွၢ်ဝဲဒၣ်တၢ်ဒုးနီၤ, ထံၣ်ဝဲဒၣ်လၢနီၤ, အဝဲ ကလဲၣ်, ဟံၣ်သ့ၣ်တဖၣ်န့ၣ်နီၤ, ဃီသ့ၣ်တဖၣ်န့ၣ် ကါလၢာ်ကၠီ, ဖုဒံဖုဒါသ့ၣ်တဖၣ်န့ၣ် ဒိးချဲထီၣ်သး, တၢ်သ့ၣ်တဖၣ်န့ၣ်ဒုး လီၤဂာ်ဒ်သိးဒီး ပှၤကညီပာ်တ့ၢ်ကွံာ်ဝဲဒၣ်သဝီတဖျၢၣ်အံၤ လၢအနံၣ်လံနီၤ. တဘျီန့ၣ် ဖးညၣ်လံၣ်ဒုးနီၤ, သူၣ်ဆံးသးဆံးသးဟးဂီၤလံနီၤ. ပှၤနီၤ တၢ်အံၤဒုးနီၤ ဖးညၣ်လံၣ်ဆိကမိၣ်ထီၣ်ဝဲလံ, တၢ်အံၤဒုးကဘၣ်မၤဒ်လဲၣ်. ပှၤခူပှၤကညီသ့ၣ်တဖၣ်န့ၣ်တအိၣ်လၢၤဘၣ်. အဃိသတးဒီး ယကဘၣ်မၤယဲလဲၣ်နီၤ, မ့ၢ်ပှၤဆဲးအံၤမ့ၢ်ဘီသိၣ်အီၣ်လၢလံဟီဧါ, မ့တမ့ၢ်ဘၣ်ခီဒီးအသုပျီတၢ်လီၢ်ဟီဧါ. တဘျီန့ၣ်နီၤ, ဖးညါဒ်န့ၣ်နီၤ အဝဲဆိကမိၣ်တဘၣ်လၢၤဘၣ်နီၤ, အဝဲပာ်လီၤသးလၢအဝဲကဟဲက့ၤလၢနီၤ ဒူသဝီဒီး ပှၤကညီသ့ၣ်တဖၣ်တအိၣ်လၢၤဘၣ်. အဃိသတးဒီးကဘၣ်မၤယဲလဲၣ်နီၤ, ကဘၣ်ဟးဃုက့ၤဒၣ်ပှၤကညီသ့ၣ်တဖၣ်ဒ်လဲၣ်, မ့တမ့ၢ်ဘၣ်ခီဒီးဘီသိၣ်တၢ်ကဝံၤအီၣ်လၢလံဧါနီၤ တသ့ၣ်ညါဘၣ်. တဘျီန့ၣ်နီၤ, ဒ်သိးဒီးဖးညါလံန့ၣ် အဝဲကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဘၣ်မနုၤဃိ သဝီတဖျၢၣ်န့ၣ်နီၤ ပှၤကညီသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်ခဲလၢာ်. တဘျီန့ၣ် ဖးညါလံန့ၣ် အဝဲရိးဝဲဒၣ်မနုၤလဲၣ် တၢ်ကိးထံၣ်ဝဲဒၣ် ဆၣ်ဖိကီၢ်ဖိလီၤနီၤ. အဝဲရိးဝဲလီၤ ရိးဝဲဒၣ်မနုၤလဲၣ်, သူလ့သူလ့သူလ့ပိာ် ဆၣ်ဖိကီၢ်ဖိဟဲအိၣ်ဖှိၣ် ဖးညါလံကိးဝဲဒၣ်နၤ. တဘျီန့ၣ်နီၤ, တုၤမ့ၢ်လၢဖးညါလံအရိးဝဲဒၣ်ကထါဘၣ်န့ၣ် ဆၣ်ဖိကီၢ်ဖိတဒုမးတဟဲဘၣ် ဘၣ်မနုၤဃိလဲၣ်, ဖဲတၢ်လီၢ်တခွ့ၣ်တခီၣ်နီၤဒုး အိၣ်ဒီးဘီသိၣ်တဒုမ့ၢ်နီၤ, အိၣ်လၢဘီသိၣ်ဝံနါဖဲန့ၣ်တဒုအဃိသတးန့ၣ်နီၤ ဆၣ်ဖိကီၢ်ဖိဟဲတဘူၣ်ဘၣ်. တဘျီန့ၣ် ဖးညါလံန့ၣ် အဝဲရိးကဒီးတဝီနီၤ, ရိးဝဲဒ်သိးလီၤလီၤလီၤ, ရိးဝဲကဒီးတဝီဝံၤဒီးပှၤနၤ, တၢ်တဟဲနီတမံၤဘၣ်. အိၣ်တကၠိၢ်ဖိနီၤ ဖးညါလံန့ၣ် အဝဲနၢ်ဟူဝဲဒၣ်တၢ်သီၣ်လၢသ့ၣ်ခံန့ၣ် ဃီဃါဃီဃါဃီဃါ ဃီဃါနီၤ. တဘျီန့ၣ် အဝဲကွၢ်ထီၣ်ဝံၤဒီး အထံၣ်ဝဲဒၣ်လၢနီၤ လံၣ်ပအိၣ်ဖိတဒု, လံၣ်ပအိၣ်ဖိတဒုန့ၣ် ဟဲလီၤဝံၤနီၤ ဟဲလီၤဝဲလၢဖးညါလံအိၣ်န့ၣ်. တဘျီန့ၣ် ဖးညါလံန့ၣ် လဲၤဖီၣ်ဝဲဒၣ်ခိၣ်သၣ်ဃံန့ၣ်မ့ၢ်နီၤ. လဲၤဖီၣ်ဝဲဒၣ်ခိၣ်သၣ်ဃံဘျီဒီး လံၣ်ဖိတဒုန့ၣ် ချံးလီၤအစုဃဲနီၤ. ချံးလီၤအစုဃဲဘျီဒီး ဖးညါလံန့ၣ် အဝဲရိးဝဲဒၣ်ကထါနီၤ. သူလ့သူလ့သူလ့ပိာ် ဒုးထံယၤလၢနတၢ်ထံၣ်, ဒုးထံယၤလၢနတၢ်ထံၣ်. ပှၤနၤ, တဘျီန့ၣ်နီၤ ဖးညါလံရိးဝဲဒၣ်မနုၤလဲၣ် ကထါလၢနီၤ ကထံၣ်သ့ၣ်ညါဝဲဒၣ်တၢ်ဝံၤဘၣ်န့ၣ်နီၤ ဖးညါလံန့ၣ် အဝဲဘံၣ်လီၤမဲာ်ဃဲ အဝဲဘံၣ်လီၤမဲာ်ဘၣ်နီၤ ပှၤနၤ, အဝဲထံၣ်ဝဲဒၣ်လၢနီၤ ဘီသိၣ်တဒုနီၤ အဝဲဟဲလီၤဝဲတဝီပူၤန့ၣ်နီၤ, အဝဲအီၣ်ဝဲဒၣ်နီၤ ပှၤဆၣ်ဖိကီၢ်ဖိသ့ၣ်တဖၣ်န့ၣ်နီၤ, အီၣ်ဝဲဒၣ်ပှၤဆၣ်ဖိကီၢ်ဖိသ့ၣ်တဖၣ်န့ၣ်လၢာ်ဝံၤဒီး အီၣ်ဝဲဒၣ်ပှၤခူပှၤကညီ, အီၣ်ဝဲဒၣ်ပှၤခူပှၤကညီလၢာ်ဝဲဒၣ်နီၤ အဂၤ 10 ဘျီဒီး ပှၤနၤ အဝဲ ဘီသိၣ်တဒုန့ၣ် အဝံနါနၤဧၢနီၤ, တၢ်တဲလၢနီၤ အဝဲအစိကမီၤအိၣ်ထီၣ်မ့ၢ်နီၤ, ထိၣ်လီၤကဲအသးလၢပှၤကညီဒီးသ့, ထိၣ်လီၤကဲအသးလၢဆၣ်ဖိကီၢ်ဖိဒီးသ့, သ့ကိးမံၤဒဲးလီၤနီၤ. တဘျီန့ၣ် အဝဲအီၣ်ဝဲဒၣ်ပှၤပှၢ်နီၤ တုၤမ့ၢ်လၢနီၤ သဝီသးပှၢ်နီၤ နီၣ်တိၢ်ဘီအပၢ်န့ၣ် သ့ၣ်ညါဝဲဒၣ်လၢဘီသိၣ်သ့ၣ်တဖၣ်န့ၣ် ဘီသိၣ်တဒုန့ၣ်မ့ၢ်နီၤ အဝဲဟဲလီၤအီၣ်ဝဲဒၣ်တၢ်လၢသဝီပူၤအဃိသတးန့ၣ်နီၤ, တၢ်တဲဒၣ်လၢ ပှၤပိာ်ခွါလၢနီၤ အတတီမီမီသ့ၣ်တဖၣ်န့ၣ် ပာ်ဖှိၣ်သးအီၤနီၤ, တြီဆၢဝဲဒၣ်ဘီသိၣ်ဝံနါတဒုသနာ်က့သ့ၣ်န့ၣ်နီၤ တန့ၢ်ဘၣ်နီၤ. တြီဆၢဝဲဒၣ်လဲၤကိးနာ်က့သ့ၣ်နီၤ ဘီသိၣ်အီၣ်မးအီၣ်လီၤအဃိသတးန့ၣ် နီၣ်တိၢ်ဘီဒီး အပၢ်ဒီးပှၤသဝီဖိနီၤ လၢအမိၢ်လၢပှၤသဝီဖိသ့ၣ်တဖၣ်န့ၣ်နီၤ သုးကွံာ်ဝဲဒၣ်သးလၢတၢ်လီၢ်အဂၤလီၤ. တဘျီန့ၣ်နီၤ အဝဲ နီၣ်တိၢ်ဘီအပၢ်န့ၣ်မ့ၢ်နီၤ အဝဲကိးအီၣ်သးဒီးပှၤသဝီဖိဒီး အဝဲလဲၤပျီဝဲလၢတၢ်လီၢ်လၢအဂၤလီၤနီၤ. သဝီဖျၢၣ်န့ၣ် အပာ်တ့ၢ်ကွံာ်ဝဲဒၣ် ပူၤကွံာ်ဝဲဒၣ်တနံၣ်ခံနံၣ်လံ. တဘျီန့ၣ် မိၤဆိဖးညါလံန့ၣ်နီၤ အဝဲကၠီအီၣ်မဲာ်ချံဝံၤဒီး အမဲာ်ထံလီၤနီၤ. အမဲာ်ထံလီၤဝံၤနီၤ ဘၣ်တဘၣ်လၢၤဘၣ်နီၤ. မ့ၢ်ပှၤသ့ၣ်တဖၣ်ဒီး လဲၤကျဲဖဲလဲၣ်နီၤ လဲၤလၢမုၢ်ထီၣ်မုၢ်နံၤ ကလံၤစိးကလံၤထံးဒီးတသ့ၣ်ညါလၢၤဘၣ်. အဃိသတးန့ၣ်နီၤ ဖးညါလံန့ၣ် အဝဲဃ့ဝဲဒၣ်တၢ်မၤစၢၤလၢ လံၣ်ပအိၣ်ဖိတဒုန့ၣ် ကနဲၣ်ပၠးအီၤကျဲမ့ၢ်နီၤ. တဘျီန့ၣ် အဝဲ ဖးညါလံန့ၣ် ဃ့ဝဲဒၣ်တၢ်မၤစၢၤဝံၤဒီး လံၣ်ပအိၣ်ဖိတဒုန့ၣ် နဲၣ်အီၤလၢအဝဲ ကလံၤထံးတက့ၢ်န့ၣ်မ့ၢ်နီၤ. တဘျီန့ၣ် နဲၣ်အီၤလၢကလံၤထံးဝံၤဒီး ဖးညါလံန့ၣ် အဝဲပိာ်ထီၣ်ဝဲကျဲလီၤ. ပိာ်ထီၣ်ဝဲကျဲနီၤ ပိာ်ပိာ်ဒီးပှၢ်နီၤ လဲၤဝဲဒၣ်တကုာ်ဖးဖီကျဲဘျီဒီး မုၢ်ဟါနီၤ တၢ်ခံးဘျီဒီးပှၢ်နီၤ မၤတသ့မၤတဘၣ်လၢၤဘၣ်နၤဧၢ ဝဲဒၣ်နီၤ. လၢလီၢ်ခံဒီးအိၣ်ဒီးဘီသိၣ်ဝံနါတဒု လၢမဲာ်ညါဒီးအိၣ်ဒီးမနုၤတသ့ၣ်ညါဘၣ်နီၤ. ကဘၣ်လဲၤဃုက့ၤဝဲဒၣ် ပှၤသဝီဖိနီၤသ့ၣ်တဖၣ်န့ၣ် ဒီးနီၣ်တိၢ်ဘီန့ၣ်နီၤ ကလဲၤဃုဝဲဒၣ်ကျဲဖဲလဲၣ်ဒုးတသ့ၣ်ညါလၢၤဘၣ်. ခီဖျိလၢနီၤ တၢ်ခံးလံအဃိသတးန့ၣ် တၢ်တဲဝဲဒၣ်လၢ ဖးညါလံန့ၣ်နီၤ အဝဲတမံလီၤခိၣ်လိၤလၢၤဘၣ်နီၤ. တဘျီန့ၣ် ဖးညါလံန့ၣ်နီၤ လဲၤဃုကျီန့ၢ်ဝဲဒၣ်နီၤ သ့ၣ်ဃံၣ်ဖဝီနီၤ လဲၤကဲဘံထီၣ်ဝဲဒၣ်စၢၤလၢ သ့ၣ်ခံန့ၣ် လဲၤမံလၢသ့ၣ်ခံလီၤနီၤ. ပှၢ်နီၤ တုၤမ့ၢ်နီၤနီၤ ဖးညါလံနီၤ အဝဲထီၣ်မံလၢသ့ၣ်ခံဘျီဒီး မံနီၤကွၢ်ဝဲဒၣ်ဆၣ်ဖိလါဖိသ့ၣ်တဖၣ်န့ၣ် ကပီၤပံလ့ ပံလ့လၢမူခိၣ်န့ၣ် မံနီၤဝဲဒၣ်တကၠိဖိဒီးပှၢ်နီၤ အဝဲမံသဘ့းဘၣ်သး ဖဲအဝဲမံသဘ့းဘၣ်သးဆၢကတီၢ်န့ၣ်နီၤ တၢ်တဲဝဲဒၣ်လၢ တၢ်ကလုၢ်သီၣ်ထီၣ်ဝဲတခါလီၤနီၤ သီၣ်ထီၣ်ဝဲဒၣ်လၢအယံၤန့ၣ် တဲဒၣ်မၤမ့ၢ်ချ့သု ဟဲမ့ၢ်ချ့ ဆံၣ်မ့ၢ်ချ့ တၢ်ခံးလံနီၤ မၤမ့ၢ်ချ့ ကဘၣ်ခံးရီဒ့ ပှၢ်နီၤ ဖးညါလံနီၤ အဝဲနၢ်ဟူဝဲဒၣ်လၢ တၢ်ကလုၢ်သီၣ်တခါမ့ၢ်နီၤ ဖးညါလံနီၤ အဝဲနီၢ်သးနီၤ နီၢ်သးဘျီဒီး အဝဲကနၣ်တၢ်ဃဲနီၤ ကနၣ်တၢ်ဃဲဘျီဒီး ထံၣ်ဝဲဒၣ်နီၤ ပှၤဒီဖိပၢ်ခံဂၤန့ၣ် အဝဲဟဲက့ၤခိးဘၣ်ဝဲဒၣ်မနုၤန့ၣ် အလီၢ်မံဖျါနီၤ, ဖဲသ့ၣ်ဖျါန့ၣ်. တဘျီန့ၣ် ဖါန့ၣ်ကၠီထံသးဃဲနီၤ, ကနၣ်ထံတၢ်ဘၣ်ဒီးကွၢ်ဝဲဒၣ်ဃဲ ကွၢ်ဘၣ်ဒီးတၢ်က့ၤတလၢနီၤ, တၢ်က့ၤတလၢဘၣ်ဒီး ဖါန့ၣ်အဝဲက့ၤမံကဒီး, ဖါန့ၣ်အဝဲက့ၤမံကဒီးဘၣ်ဒီးနီၤ အဝဲမံဘၣ်အသး, ဘှီလၢနီၤ အဝဲဆီမံၤကအိၣ်အိၣ်တဝီဘၣ်ဒီးပှၤနၤ, တၢ်တဲနီၤ ပှၤပိာ်မုၣ်တဂၤန့ၣ်နီၤ အဝဲဟဲကံၣ်လီၤနီၤ, ဟဲကံၣ်ဃီၤဘၣ်ဒီးကိးပသူဒၣ် မၤစၢၤယၤယ့ၣ်, မၤစၢၤယၤယ့ၣ်နီၤ, ဟဲကံၣ်ကိးပသူန့ၣ် မၤစၢၤယၤယ့ၣ် ဟဲကံၣ်ကိးကံၣ်ကိးနီၤ ကံၣ်ကိးဘှီဘှီဒီးဘၣ်ဒီးပှၤနၤ ဖါန့ၣ်အဝဲနီၢ်သးလီၤ, နီၢ်သးဘၣ်ဒီးပှၤနၤ, အဝဲကွၢ်ဝဲဒၣ်ဆၣ်လၢမူခိၣ်နီၤ, လီၤမၢ်တဖျၢၣ်တဖျၢၣ်နီၤ လီၤမၢ်ဘိကလၢာ်လံ, သနာ်က့သ့ၣ်နီၤ တၢ်ကလုၢ်တခါန့ၣ် အဝဲဟဲသီၣ်ဘိဒီဘိဒီး, ဘိဒီဘိဒီးဖါညါလံမ့ၢ်နီၤ, ဖါညါလံန့ၣ် အဝဲကွၢ်လီၤလၢသ့ၣ်ဖျါဃဲနီၤ, တၢ်တဲနီၤ တၢ်ကလုၢ်သီၣ်ဘိဘိဒီးကွၢ်လၢသ့ၣ်ဖျါဝဲထံနီတမံၤဘၣ်, တဘျီန့ၣ် အိၣ်ဝဲဒီးတၢ်တဲဒၣ်လၢ တၢ်ကလုၢ်န့ၣ် အဝဲဟဲသီၣ်ဖဲဖဲဖျါနီၤ မၤစၢၤယၤယ့ၣ်ကၠီ တဘျီန့ၣ် ဖါညါလံကွၢ်လီၤဘၣ်နီၤ ထံၣ်ဒၣ်လၢနီၤ ပှၤပိာ်မုၣ်ဖိတဂၤ လိၣ်ဘၣ်တၢ်မၤစၢၤလီၤနီၤ, တဘျီန့ၣ် အဝဲတၢ်ပိာ်မုၣ်တဂၤန့ၣ်မ့ၢ်နီၤ တဲဒၣ်, ကၠီဧၢနီၤ နမ့ၢ်တမၤစၢၤဘၣ်ဒီး ဘီသိၣ်ဝံနၤဒုးအီၣ်ယၤလၢာ်လီၤ. ဖါညါလံဒီး တတဲဆၢနီတမံၤဘၣ်, အိၣ်ဝဲဃဲနီၤ, တဘျီန့ၣ် တၢ်မုၣ်တဂၤန့ၣ် တဲဃ့တၢ်မၤစၢၤနီၤ တဲဒၣ်ဝ့ၢ်သးစူၤလီၤ ကၠီဧၢ မၤစၢၤယၤယ့ၣ်, နမ့ၢ်တမၤစၢၤယၤဘၣ်ဒီး အဝဲ ဘီသိၣ်ဝံနၤဒုးကအီၣ်ယၤလီၤ မၤစၢၤယၤယ့ၣ် ဝ့ၢ်သးစူၤ မၤစၢၤယၤ, တဘျီန့ၣ် ဖါညါလံန့ၣ် ကွၢ်ဝဲနီၤ, တဲဝဲဒၣ် နမ့ၢ်ဘၣ်သးလီၤကတၢၢ်မၤစၢၤ ဟဲထီၣ်ယအိၣ်ယၤ, တဘျီန့ၣ် တၢ်ပိာ်မုၣ်တဂၤန့ၣ် တဲဝဲဒၣ် ယထီၣ်သ့ၣ်တပၤဘၣ် ဟဲဝ့ၢ်သးစူၤ ဟဲလီၤမၤစၢၤယၤ, တဘျီနီၤ ဖါညါလံဒီးအဝဲ ကၠီမဒုဘၣ်နီၤ တဘျီန့ၣ် ဖါညါလံန့ၣ် ဘုးထီၣ်ဝဲလၢအထၢၣ်ပူၤန့ၣ် ဖီၣ်န့ၢ်ဝဲဒၣ်မနုၤလဲၣ် ကွဲကဲနၢ်, ကွဲကဲနၢ်တလိၣ်မ့ၢ်နီၤ, ဖီၣ်န့ၢ်ဝဲဒၣ်ကွဲကဲနၢ်တလိၣ်ဘၣ်ဒီး အဝဲလဲၤဝဲလဲၤမူနီၤ, အဝဲလဲၤဝဲလဲၤမူန့ၣ် လဲၤဝဲလဲၤမူဘၣ်ဒီး တၢ်တဲလၢနီၤ, အဝဲလဲၤလဲၤဘၣ်ဒီးကွဲကဲနၢ်တခါလီၤပှဲၤဝဲနီၤ အဝဲထီၣ်ဝဲလၢသ့ၣ်ဒ့န့ၣ်, ထီၣ်ဝဲလၢသ့ၣ်ဒ့ဘၣ်ဒီး အဝဲဒွဲၣ်ထီၣ်ဟူနီၤ, ဒွဲၣ်ထီၣ်ဒၣ်ဟူဘၣ်ဒီး တၢ်တဲနီၤ အဝဲသ့ၣ်ဒ့တဒ့န့ၣ် ခဲန့ၣ်ညါဝဲနီၤ အဝဲကွံာ်လီၤဝဲလၢ အဝဲ တၢ်မုၣ်တဂၤနီၤမး ကွံာ်လီၤဝဲတၢ်မုၣ်နီၤ ပှၤတၢ်မုၣ်တဂၤန့ၣ် အဝဲကွံာ်လီၤဝဲနီၤ ဝူလီၤညါ ဘိၣ်ဘၣ်တၢ်မုၣ်နီၤ, တၢ်မုၣ်န့ၣ် အဝဲဂုာ်လီၢ်ခံဝဲနီၤ တၢ်တဲနီၤ ကဲထီၣ်ဝဲဒၣ်ဘီသိၣ်ဖးဒိၣ်တဒုနၤဧၢ, ကဲထီၣ်ဘီသိၣ်ဖးဒိၣ်တဒုဘၣ်ဒီး ဖါညါလံန့ၣ် အဝဲသ့ၣ်ညါဝဲလံနီၤ, အဝဲဆဲးထီၣ်ပာ်ဝဲဒၣ်အချံၣ်န့ၣ်နီၤ, ဆ့ၣ်ထီၣ်ဝဲဒၣ်လိၤလိၤလၢဘီသိၣ်တဒုန့ၣ် ခိၣ်သၣ်ဃံန့ၣ် ခိၣ်သၣ်ဃံန့ၣ် ခးလီၤဝဲညါမးနီၤ, ဝါ လီၤညါမး ဝူဝူ, ဘၣ်ညါမး ဘီသိၣ်တဒုန့ၣ် က့လၢပူၤန့ၣ် ကးဝူနၤန့ၣ်, ဘီသိၣ်တဒုန့ၣ် စံၣ်ကိးပသူညါမး ဝါနီၤ ပှၤနၤ, သ့ၣ်ဖိဝၣ်ဖိ နီၢ်ဖိမံၤဖိ ဖဲအိၣ်ဖဲအကပိာ်ကပၤသ့ၣ်တဖၣ်န့ၣ်ဒုးနီၤ တၢ်တဲဝဲဒၣ်လၢ ဘီသိၣ်တဒုန့ၣ် ခွဲးခွးဒ်န့ၣ်နၤ, ဘျ့ၣ်ညါဘျ့ၣ်မူနီၢ်ဘျ့ၣ်လၢကၠီနီၤ, တဘျီန့ၣ် ဖါညါလံန့ၣ် အိၣ်ဝဲအိၣ်လၢသ့ၣ်ခံဃဲနီၤ, အိၣ်ဝဲဃဲဘျီဒီးပှၤနၤ, အိၣ်ဝဲတုၤလၢမုၢ်ဝါတုၤဘၣ်နီၤ, အဝဲစံၣ်လီၤကွၢ်ဝဲဒၣ်မနုၤလဲၣ် အဝဲစံၣ်လီၤကွၢ်ဝဲဒၣ်လၢနီၤ တၢ်ဖီလာ်သ့ၣ်တဖၣ်န့ၣ်နီၤ, နီၢ်ဖိမံၤဖိ သ့ၣ်ဒ့ဝၣ်ဒ့သ့ၣ်တဖၣ်န့ၣ်နီၤ ကၢ်ဘျ့ဘျီညါန့ၣ်နီၤ တဘျီန့ၣ် အဝဲလူၤပိာ်ဝဲဒၣ်ကျိနီၤ, လူၤပိာ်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 ဝံၤဒီးတၢ်တဲဒၣ်နီၤ, လူၤပိာ်ဝဲဒၣ်တကုာ်ဝံၤဒီး တထံၣ်ဒၣ်တၢ်နီတမံၤလၢၤဘၣ်, သ့ၣ်ဒ့ဝၣ်ဒ့နီၤ တၢ်သူၣ်တၢ်စဲသ့ၣ်တဖၣ်န့ၣ် တထံၣ်လၢၤဘၣ် တဘျီတၢ်လီၤမၢ် တၢ်လီၤမၢ်ဝံၤဒီးပှၤနၤ, တဘျီဒီးဖါညါလံဒီး အဝဲတခဲလၢၤဘၣ်နၤဧၢ, အဝဲတခဲဘီသိၣ်တဒုန့ၣ်လၢၤဘၣ်, အဝဲကဘၣ်လူၤဃုလၢၤဘၣ်တဝီဖိသ့ၣ်တဖၣ်န့ၣ်နီၤ, တဘျီအဝဲလူၤဃုနီၤ လူၤလူၤလူၤဝံၤဒီးတၢ်တဲဒၣ်နီၤ, လူၤဃုဝဲဖးဖီနီၤ မုၢ်ထူၣ်ထီၣ်ဒ်နၤ မုၢ်ထူၣ်ဝံၤပှၤနၤ, ဖါညါလံဒီးလီၤဘဲလံနၤ လီၤဘၣ်သးအီၣ်နၤဧၢ, တဘျီန့ၣ်ဘၣ်သးအီၣ်နၤဘၣ်နီၤ, အဝဲမၤတဘၣ်လၢၤဘၣ်နၤ, အဝဲလီၤဘဲဝံၤနီၤ အဝဲလဲၤဝဲလၢ ထံကျိကပၤန့ၣ်, အဝဲလဲၤလီၤဝဲထံကျိကပၤဝံၤနီၤ တၢ်တဲဒၣ်နီၤ အဝဲလူၤဃုခးအီၣ်ဝဲဒၣ်မနုၤလဲၣ် ညၣ်သ့ၣ်တဖၣ်န့ၣ်မ့ၢ်နီၤ, ညၣ်လၢနီၤ အထိၣ်ထီၣ်ဖီအသးသ့ၣ်တဖၣ်န့ၣ်, ဖါညါလံခးလၢပျၢ်န့ၣ်နီၤ တဘျီန့ၣ်, န့ၢ်ဝဲဒၣ်ဘျုးဘ့ၣ်, ဘျီန့ၣ် အဝဲဟဲက့ၤလၢထံကျိကနံၤဝံၤဒီးပှၤနၤ, အဝဲမၤကဲထီၣ်မူဘျီနီၤ အဝဲ လဲၤဝဲဒၣ်မနုၤလဲၣ် အဝဲ ညၣ်အ့ၣ်ညၣ်ဆံၣ်ဘျီဒီး အဝဲကၣ်ဝဲနီၤ ကၣ်ဝံၤဒီးအီၣ်ဝဲန့ၣ်, အီၣ်ဝဲဒၣ်ဝံၤဒီးပှၤနၤ အဝဲ အီလုၢ်ထံအီလုၢ်နိနၤဧၢ မၤကဆှီသးအံၤနၤ, အဝဲမၤကဆှီသးဝံၤဒီးပှၤနၤ အဝဲဝံၤဒီးထၢၣ်ဝံၤဒီးအမီၤဝံၤဒီး အဝဲလဲၤကဒီးလီၤ, လဲၤလဲၤဝံၤဒီးလဲၤတုၤဝဲလၢနီၤ ပှၢ်မုၢ်သီထိနီၤ လၢကလံၤထံးတကပၤန့ၣ်ဝံၤဒီးပှၤနၤ, အဝဲတသ့ၣ်ညါဘၣ်နၤ, မ့ၢ်အဝဲ ပှၤတဝီဖိသ့ၣ်တဖၣ်အံၤ မ့ၢ်လဲၤအိၣ်က့ၤဖဲလဲၣ် လဲၤတုၤဖဲလဲၣ်တသ့ၣ်ညါလၢၤဘၣ်. တဘျီဒ်သိးအဝဲကသ့ၣ်ညါန့ၣ်နီၤ အဝဲဘၣ်ကိးဝဲဒၣ်ဆၣ်ဖိကီၢ်ဖိတၢ်မၤစၢၤလီၤ. တဘျီန့ၣ် အဝဲရိးဝဲကထါလီၤနီၤ, ရိးဝဲဒၣ် သူလ့သူလ့သူလ့ပိ ဆၣ်ဖိကီၢ်ဖိဟဲအိၣ်ဖှိၣ် ဖးညါလံကိးဝဲဒၣ်နၤ ပှၤနီၤ. တဘျီန့ၣ်နီၤ ဆၣ်ဖိကီၢ်ဖိလၢအိၣ်ဘူးအိၣ်တံၢ်ဒီး အဝဲဖးညါလံတၢ်တခွ့တခီန့ၣ်နီၤ ဟဲညါကိးဒုဒဲးပြးနီၤ ဟဲဝဲဒၣ်နီၤ ဟဲလၢဖးညါလံကပၤဝဲနီၤ. တၢ်တဲဒၣ်နီၤ ဖးညါလံန့ၣ် ကွၢ်ဝဲဒၣ်လၢနီၤ ဖးကြၢ်တဒုနၤဧၢ, ကွၢ်ဝဲဒၣ်လၢဖးကြၢ်တဒုဘၣ်ဒီး ဖ ဖးညါရံၣ်န့ၣ် လဲၤဖီၣ်လၢခိၣ်သၣ်ဃံဃဲနီၤ. လဲၤဖီၣ်လီၤဝဲဒၣ်ခိၣ်သၣ်ဃံဘျီဒီး ဖးညါရံၣ်န့ၣ် အဝဲရိးဝဲဒၣ်ကထါလီၤနီၤ. သူလ့သူလ့သူလ့ပူၤ, ဒုးထံယၤလၢနတၢ်ထံ, ဒုးထံယၤလၢနတၢ်ထံ. တဘျီန့ၣ်နီၤ ဖးညါရံၣ်ရိးဝဲဒၣ်ကထါအံၤဘျီဒီး ဘံၣ်လီၤမဲာ်ဃဲနီၤ. ဘံၣ်လီၤမဲာ်ဃဲဝံၤပှၢ်နီၤ, အဝဲထံၣ်ဝဲဒၣ်နီၤ အဝဲ နီၢ်တိၢ်ဘီပၢ်န့ၣ်မ့ၢ်နီၤ, ပှၤခူၣ်ထူဖိနီၢ်တိၢ်ဘီပၢ်န့ၣ် အဝဲဟဲနီၤ ဟဲကရီကဒါနီၤ, လဲၤကရီကဒါလီၤ. ဘၣ်မနုၤဃိလဲၣ် အဝဲပျံၤတၢ်ဘီသိၣ်တဒုန့ၣ်လီၤနီၤ. ခီဖျိဘီသိၣ်တဒုန့ၣ် ပှၤမၤဝဲဒၣ်တနၢၤနီတဂၤဘၣ်အဃိသတးန့ၣ် ဖးညါရံၣ်န့ၣ်မ့ၢ်နီၤ ထံၣ်လီၤဝဲဒၣ်လၢ နီၢ်တိၢ်ဘီဒီးအမိၢ်အပၢ်လၢပှၤတဝီဖိသ့ၣ်တဖၣ်န့ၣ်နီၤ, အဝဲလဲၤကရီကဒါလီၤနီၤ. လဲၤဝဲလၢကလံၤထံးတက့ၢ်န့ၣ် လဲၤဝဲကရီကဒါနီၤ. တဘျီန့ၣ် ဖးညါရံၣ်န့ၣ် အဝဲကၠီၣ်မဲာ်ချံနီၤ, ကၠီၣ်မဲာ်ချံဘျီဒီး သ့ၣ်ညါဝဲလံနီၤ, ကျဲလၢကဘၣ်လဲၤလူၤဃုဝဲဒၣ် ပှၤတဝီဖိသ့ၣ်တဖၣ်န့ၣ်နီၤ. တဘျီန့ၣ် ဖးညါရံၣ်န့ၣ် အဝဲပိာ်ထီၣ်ဝဲဒီးကျဲလီၤ. ပိာ်နီၤ အဝဲပိာ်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  တၢ်တဲဒၣ်လဲၤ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 န့ၣ်နီၤ, လဲၤဝဲဒၣ်နီၤ ပှၢ်မုၢ်သီထိန့ၣ် လီၤညါတဝးန့ၣ်နီၤ, လီၤညါတဝးဘျီဒီးပှၢ်နီၤ တၢ်ခံးလီၤ. တၢ်ခံးဘျီဒီး မၤတဘၣ်လၢၤဘၣ်နၤဧၢ, မၤတဘၣ်လၢၤဘၣ်ဘျီဒီး ပှၢ်နီၤ ဖးညါရံၣ်ဒီး ကဘၣ်မံတီၢ်ဒီးဖဲပှၢ်မုၢ်သီထိပူၤတနၤလီၤလီၤ. ဖးညါရံၣ်န့ၣ် ဃုကွၢ်ဝဲဒၣ်သ့ၣ်နီၤ, ဃုဝဲဒၣ်သ့ၣ်လၢနီၤ အဒ့အကြၢးအါအါလၢ ကစ့လီၤကစၢၤကညီအဂီၢ်, ဒီးကဆံၣ်ဆါအ့ၣ်ဆါကညီအဂီၢ်န့ၣ်နီၤ ဖးညါရံၣ်န့ၣ် အဝဲ လဲၤဃုဝဲဒၣ်သ့ၣ်လီၤနီၤ. ဃုဝဲဒၣ်ပှၢ်ပှၢ်နီၤ ထံၣ်ဝဲဒၣ်သ့ၣ်တခိၣ်န့ၣ်ဒုးနီၤ ဖးဒိၣ်က့နီၤ, အဒ့အကြၢးနီၤ လီၤကဟုလီၤကညီယါနီၤ. တဘျီန့ၣ် ဖးညါရံၣ်န့ၣ် လဲၤထီၣ်ဝဲလၢအခံန့ၣ်နီၤ ကဲလီၤဝဲဒၣ်စုဘျီဒီး မံနီၤအိၣ်ဘူးအိၣ်သးလီၤ. မံနီၤအိၣ်ဘူးအိၣ်သးမ့ၢ်နီၤ ပှၢ်နီၤ ဖဲတၢ်တီၤန့ၣ်နီၤ တၢ်တဲဒၣ်ဖးညါရံၣ်န့ၣ် အဝဲလီၤဘဲအီၤလီၤနီၤ. လီၤဘဲအီၤတၢ်ဘျီဒီးပှၢ်မၤတဘၣ်ဘၣ်နၤဧၢနီၤ, ကဘၣ်မံလၢသးဝံၤလီၤဘဲလီၤ. တဘျီန့ၣ် ဖးညါရံၣ်န့ၣ် အဝဲမံနီၤလၢစုဘိနီၤ ကွၢ်ထီၣ်ဝဲလၢလါလၢဆၣ်ဘိဘျီဒီး ကွၢ်ကွၢ်ဝဲမံသပ့ၤဘၣ်သး မံမီၤတၢ်မံမံဝံၤဒီး ပှၢ်နီၤ တၢ်တနၤန့ၣ်နီၤ, တၢ်မနုၤမးတဟဲမၤတံာ်တာ်ဝဲဒၣ် ဖးညါရံၣ်လၢၤဘၣ်နီၤ. တုၤလၢနီၤ အဝဲမုၢ်ဝါထီၣ်ဘျီဒီး ဆီအိးထီၣ်မုၢ်ဝါထီၣ်ဘျီဒီး ပှၢ်နီၤ ဖးညါရံၣ်န့ၣ် ဂဲၤထၢဝဲဒၣ်နီၤ, ဂဲၤထၢဝဲဒၣ်နီၤ ပှဲၤဒီးဂံၢ်ဒီးဘါဝံၤဒီး ပှၢ်နီၤ အဝဲ စံၣ်လီၤလီၤ စံၣ်လီၤဝဲလၢသ့ၣ်ဖျါဘီနီၤ လဲၤလီၤဝဲလၢ အဝဲလဲၤဃုဝဲဒၣ်ထံမ့ၢ်နီၤ, လဲၤဃုကနၣ်ဝဲဒၣ်ထံယွၤသီၣ်န့ၣ်နီၤ, လဲၤဃုကနၣ်ဝဲထံယွၤသီၣ်ဘျီ လဲၤလီၤဝဲလၢထံကျိန့ၣ်, တဘျီန့ၣ် အဝဲလဲၤလီၤပျၢ်မဲာ်ပျၢ်နါ အီထံအီနိဘျီဒီး အဝဲစဲးလဲၤဃုကဒီးလီၤ. အဝဲလဲၤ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 ပှၢ်နီၤ, ဖဲအဝဲလဲၤဝဲလၢကျဲအဆၢကတီၢ်န့ၣ် တၢ်တဲဝဲဒၣ်လၢနီၤ, အဝဲထံၣ်ဝဲဒီး တၤသူသ့ၣ်တဖၣ်နီၤ, လၢကျဲန့ၣ်ကဘၣ်ပလဲၤဝဲဒၣ်လီၤနီၤ, အဝဲတမၤအၢမၤနးဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်န့ၣ်ဘၣ်. အဝဲလဲၤဝဲနီၤ, လဲၤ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 ဘၣ်တၢ်တဲနီၤ လဲၤလဲၤဝဲပှၢ်နီၤ အဝဲ တၢ်လီၤတိၢ်လီၤဆီတအိၣ်ဘၣ်နီၤ, အဝဲလဲၤဝဲပှၢ်နီၤ အဝဲထံၣ်ဝဲဒၣ်လၢ အဝဲ ပှၤမၤကဲၤထီၣ်ဝဲဒၣ်မူၣ်တပူၣ်မ့ၢ်နီၤ, ပှၤမၤကဲၤထီၣ်ဝဲဒၣ်မူၣ်တပူၣ်ဒီးပှၢ်နီၤ, မူၣ်တပူၣ်ဒီး ပှၤကညီဒီးတအိၣ်တယံၤဘၣ်နီၤ, မူၣ်တပူၣ်ဒီး ပမ့ၢ်ဘၣ်တဲန့ၣ် အဝဲအကလၢၤကလၢၤန့ၣ်လီၤ, အလီၤပှဲၤဒ်သနာ်က့သ့ၣ် အဝဲကလၢၤကလၢၤန့ၣ်လီၤ. အခီပညီန့ၣ် ပှၤကညီဟးထီၣ်တယံၤဒံးဘၣ်နီၤ, တဘျီန့ၣ် ဖးညါလံန့ၣ် တမၤယံာ်မၤနီၢ်သးလၢၤဘၣ်နီၤ, အဝဲကရီလဲၤလီၤ. လဲၤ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 ဝဲပှၢ်နီၤ, အဝဲလီၤဘှံးနီၤ, အဝဲဘၣ်ဝံၤဒီးတၢ်ဘူၣ်တၢ်စၢၤလၢချံလၢပျၢ်, အဝဲလီၤဘှံးဝဲပှၢ်နီၤ, အဝဲဆ့ၣ်နီၤအိၣ်ဘှံးဝဲလၢနီၤ, အဝဲ ကစၢၢ်ပိာ်မၣ်ဖိတလိၣ်န့ၣ် အလိၤလၢဃဲနီၤ, ဖဲကစၢၢ်ပိာ်မၣ်ဖိတလိၣ်န့ၣ် အကပၤနီၤ, အိၣ်ဝဲဒီးမနုၤလဲၣ်ဝဲ တဖံၣ်ဝဲတခိၣ်အံၤနီၤ, တဘျီန့ၣ် ဖးညါလံန့ၣ် အဝဲလဲၤလီၤထၢအီၣ်ဝဲဒၣ်တဖံၣ်သၣ်ဖဲဖဲ အဝဲကစၢၢ်ပိာ်မၣ်ဖိတခိၣ်န့ၣ် အကပၤန့ၣ်, လဲၤလီၤထၢဝဲတဖံၣ်သၣ်ဃဲနီၤ, န့ၢ်ဝဲဒၣ်သၢဖျၢၣ်လွံၢ်ဖျၢၣ်ဝံၤဒီး ဟဲက့ၤထီၣ်ဒီးဖဲကစၢၢ်ပိာ်မၣ်ဖိတခိၣ်န့ၣ် တဖျၢၣ်န့ၣ် အလိၤဘၣ်ဆ့ၣ်နီၤအိၣ်ဘှံးဝဲဃဲ, တဘျီန့ၣ် အဝဲအီၣ်ဝဲဒၣ်မနုၤလဲၣ်တဖံၣ်သၣ်လီၤနီၤ, အီၣ်ဝဲတဖံၣ်သၣ်အီၣ်အီၣ်အီၣ်ဝဲပှၢ်နီၤ, အဝဲဆိကမိၣ်လီၤဝဲဒၣ်ပှၢ်နီၤ, မ့ၢ်ဝဲပှၤဆၢထံယလိၤချၢဒံးဧါ, အဝဲအီၣ်ဝဲဒၣ်နီၤ, အီၣ်ဝဲဒၣ်ဝံၤဘျီဒီး အဝဲဘၣ်သးအီထံနၤဧၢနီၤ, အဝဲဘၣ်သးအီထံဘျီနီၤ, အဝဲလဲၤဃုအီၣ်ဝဲထံလီၤနီၤ, လဲၤဃုအီၣ်ဝဲထံလၢတကျိပူၤနီၤ, အဝဲလဲၤလီၤလဲၤလီၤလဲၤလီၤဝဲလၢတကျိဘျီနီၤ, အဝဲထံၣ်ဝဲဒၣ်နီၤ, ထံလီၤကၠီၤစဲးရဲစဲးရဲဘျီဒီး အဝဲဖီန့ၢ်ဝဲဒၣ်မနုၤလဲၣ် အဝဲဝၣ်ကျုၢ်လၢ်ဖးလဲတဘ့ၣ်မ့ၢ်နီၤ, အဝဲဖီညါန့ၢ်ဝဲဒၣ်ဝၣ်ကျုၢ်လၢ်ဖးလဲတဘ့ၣ်ဘျီဒီးပှၢ်နီၤ, အဝဲလဲၤထူတက့ၤထီၣ်ဝဲဒၣ်ဝၣ်ကျုၢ်လၢ်ဘျီဒီး အဝဲလဲၤဒိးဝဲဃဲနီၤ, လဲၤဒိးဘျီဒီးနီၤ, ထံလီၤကၠီၤစဲးရဲစဲးရဲပှဲၤဝၣ်ကျုၢ်လၢ်ဘျီဒီး အဝဲအီဝဲဃဲ အီဝဲနီၤ ပှၢ်နီၤ အဝဲကထီၣ်ကစၢၢ်လီၤနီၤ, ဟဲကထီၣ်ကစၢၢ်ဘျီဒီး အဝဲစဲးလဲၤကဒီးနီၤ, ဝံၤလီၤဒီးထၢမီၤဒီး အဝဲစဲးလဲၤလီၤ, လဲၤလဲၤလဲၤနီၤ, လဲၤလဲၤဘျီပှၢ်နီၤ အဝဲလဲၤထီၣ်တုၤဝဲလၢ ကစၢၢ်ဒီခိၣ်နီၤ, လဲၤထီၣ်တုၤဝဲလၢကစၢၢ်ဒီခိၣ်ဘျီဒီး တၢ်ခံးညါနီၤ, တၢ်ခံးဘျီဒီးမၤတဘၣ်ဘၣ်နၤဧၢ, ဖးညါလံဒီး ကဘၣ်မံနီၤ, အဝဲလဲၤနီၤ လီၤဘှံးလီၤတီၤဘျီ ပမ့ၢ်ဘၣ်တဲန့ၣ် အဂံၢ်လၢာ်ယဲ, တဘျီန့ၣ် အဝဲ ထီၣ်ဝဲလၢသ့ၣ်တခိၣ်န့ၣ်ခံနီၤ, သ့ၣ်ဖုၣ်ဖုၣ်တခိၣ်ခံဘျီ အဝဲမံဘၣ်သး, အဝဲမံဘၣ်သးဘျီနီၤ, တၢ်ဘၣ်မနုၤဃိလဲၣ် ဖဲအဝဲလဲၤတုၤဖဲကစၢၢ်ခီၣ်ထံးန့ၣ် တၢ်ခံးလံမ့ၢ်နီၤ, အဝဲထီၣ်ကစၢၢ်ပာ်ဘျီဒီးမုၢ်ဟါ, ဘျီဒီးအဝဲမံနီၤ, အ အဝဲမံလၢသ့ၣ်ဖိတခိၣ်ခံဘီ အဝဲမံမံဘၣ်သးဘၣ်နီၤ. တၢ်တဲနီၤ တုၤလၢမုၢ်ဝါထီၣ်ဝံၤဒီး အဝဲဂဲၤဆၢထၢၣ်နီၤ, အဝဲဂဲၤဆၢန့ၣ် မုၢ်တဝါဂ့ၤဒံးဘၣ်နီၤ. အဝဲဂဲၤဆၢဝံၤနီၤ အဝဲထံၣ်ဝဲဒၣ်လၢနီၤ အဝဲ ကစၢၢ်ဖးလၢ်တၢ်ပျီဖးလဲၢ်တဘ့ၣ်န့ၣ်နီၤ အဝဲထံၣ်ဒၣ်လၢနီၤ မူၢ်ကဲၤတပူၣ်မးနီၤ. မူၢ်ကဲၤတပူၣ်ဝံၤဒီးပှၤန့ၣ် အဝဲသးခုမးနီၤ. အဝဲဆိကမိၣ်ဝဲဒၣ်လၢ ပှၤကညီကအိၣ်ဖဲန့ၣ်လီၤနီၤ. တဘျီန့ၣ် အဝဲ ပမ့ၢ်ဘၣ်တဲန့ၣ် အဝဲမနုၤလဲၣ် အသးခုမးနီၤ အဝဲမံတန့ၢ်လၢၤဘၣ်နီၤ အဝဲအိၣ်ခိးလီၤနီၤ အိၣ်ခိးလၢမုၢ်ဝါထီၣ်ဝံၤဒီး မုၢ်ဝါဘၣ်နီၤ အဝဲကွၢ်လီၤကၠိဝဲလၢ ကစၢၢ်ဖးလၢ်တၢ်ပျီတဘ့ၣ်နီၤ အဝဲထံၣ်ဝဲဒၣ်လၢနီၤ ပှၤတ့ထီၣ်ဝဲဒၣ်မနုၤလဲၣ် ဟံၣ်နီၤ ပှၤတ့ထီၣ်ဝဲဒၣ် ဟံၣ်သ့ၣ်နီၤ ဒဲသ့ၣ်တဖၣ်န့ၣ်ဒီဒူၣ်လီၤ. အဃိသတးန့ၣ်နီၤ ဒီပုၢ်ဒီဝဲၢ်နီၤ မိၤဆိဖးယါလံဒီး အဝဲတဝီသးဒီးမနုၤလဲၣ် နီၢ်တိၢ်ဘီလံမးနီၤ အတဝီသးပှၤတဝီဖိလံ. အဃိသတးန့ၣ်နီၤ အဝဲပကပာ်ပတုာ်ဆိပှဲၤလီၤနီၤ ပကတဲကဒီးလၢနီတဘျီဘၣ်နီၤ. အဃိသတးန့ၣ် အိၣ်ဆူၣ်အိၣ်ချ့အိၣ်မုာ်ဆၢပၢၤကိးဂၤဒဲး.